ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် ပှၤအိၣ်ခိးတၢ်သွၣ်ခိၣ်ကစၢ်တဂၤလၢ အမံဃုာ်ဒီးပိာ်မုၣ်အသံကၠိၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ထိန်ပင်ဝ့ၢ်ဖိတဖျၢၣ်အံၤန့ၣ် လၢမုၢ်နၤတၢ်ခံးအဆၢကတီၢ် လီၤဂာ်ဒ်သိးဒီးဝ့ၢ်ဖိတဖျၢၣ်အံၤန့ၣ် မံကမၣ်သးလၢ မုၢ်နၤတၢ်ခံးတၢ်ဘှ့ၣ်တၢ်ဘှီၣ်သ့ၣ်တဖၣ်အကျါန့ၣ်လီၤ. ဖဲန့ၣ်အဆၢကတီၢ်န့ၣ် လၢဝ့ၢ်အလီၢ်ခံတကပၤ လၢတၢ်သွၣ်ခိၣ်အပူၤန့ၣ် ပှၤတဂၤ ပာ်ဂံၢ်ပာ်ဘါဝဲဒၣ်မ့ၣ်အူဒၢအတၢ်ကပီၤဒီး ပှၤတဂၤအံၤ အတၢ်ဖံးတၢ်မၤအါဒိၣ်မး, အတၢ်ဖံးတၢ်မၤစိာ်ဒိၣ်မး. ပှၤလၢအတၢ်ဖံးတၢ်မၤအါ အတၢ်ဖံးတၢ်မၤစိာ်တဂၤအံၤန့ၣ် မ့ၢ်ဝဲဒၣ် ပှၤအိၣ်ခိးတၢ်သွၣ်ခိၣ်ကစၢ် အမံၤလၢဖိခွ့န့ၣ်လီၤ. မ့မ့ၢ်လၢ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့အမဲာ်ညါလိၤလိၤန့ၣ်ဟီဒုန့ၣ် အိၣ်ဝဲဒၣ်ဒီး တၢ်သွၣ်ခိၣ်လီၢ်လံၤတဖျၢၣ်, ပှၤသံအဂုၢ်လီၢ်လံၤဖီဃးတဖျၢၣ်ယါဒီး မ့မ့ၢ်လၢဂုၢ်တဖျၢၣ်အံၤအလိၤဟီဒုန့ၣ် ဘၣ်တၢ်ကွဲးလီၤဃာ်အမံၤလၢ အူယၤဘၣ်, အသးနံၣ် 64 နံၣ်, အစးထီၣ်သံမုၢ်နံၤမုၢ်သီ အိၣ်ဝဲဒၣ်ခဲလၢာ်န့ၣ်လီၤ. ကွဲးလီၤဃာ်အသးခဲလၢာ်ခဲဆ့န့ၣ်လီၤ. ပမ့ၢ်ကွၢ်အမုၢ်နံၤမုၢ်သီလၢအစးထီၣ်သံအံၤန့ၣ် အသံဒၣ်အံၤန့ၣ် ကန့ၢ်အနံၣ် 10 လံန့ၣ်လီၤ. မ့မ့ၢ်လၢပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့ဟီဒုန့ၣ် ခူၣ်ဝဲဒၣ်တၢ်သွၣ်ခိၣ်လီၢ်လံၤ ပှၤဂုၢ်လီၢ်လံၤတဖျၢၣ်အံၤဒီး မၤဟးဂီၤသွၣ်ခိၣ်လီၢ်လံၤ ပှၤဂုၢ်လီၢ်လံၤတဖျၢၣ်အံၤန့ၣ်လီၤ. တၢ်ဂ့ၢ်ဟီဒုန့ၣ် ခီဖျိလၢအတံၤယၤဘၣ်န့ၣ် အမ့ၢ်သထ့တဂၤဒီး လၢအပူၤကွံာ်အနံၣ် 10 န့ၣ် အသံဒီးဘၣ်တၢ်ဟဲခူၣ်လီၤဃာ်အီၤဖဲအံၤ ဒ်သိးဒီးတၢ်ကစီၣ်တဲဝဲဒၣ်အသိးန့ၣ် အူယၤဘၣ်န့ၣ် ဒ်အမ့ၢ်သထ့တဂၤအသိးန့ၣ် အဖိအမါအဒံၣ်အဖိအဖိအလံၤသ့ၣ်တဖၣ်န့ၣ် ခူၣ်လီၤဃုာ်အီၤဒီး ထူဖိလွဲဖိ ထူသ့ၣ်တၢ်ဖိတဖျၢၣ်န့ၣ်လီၤ. အဃိသတးဒီး ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့န့ၣ်န့ၣ် ခူၣ်က့ၤဝဲဒၣ် မၤဟးဂီၤက့ၤဝဲဒၣ် သထ့ဖးဒိၣ် အူယၤဘၣ် အတံၤယၤဘၣ် အဂုၢ်တဖျၢၣ်အံၤန့ၣ်လီၤယၤဒီး ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့နၤအံၤသ့ၣ်န့ၣ် အဆၢကတီၢ်အခါအံၤ လၢလီၤစဲးအခါအံၤန့ၣ် ဖိခွ့န့ၣ် အလိၣ်ဘၣ်စ့ဒိၣ်မးန့ၣ်လီၤ. ဘၣ်မနုၤဃိလၢပှၤအိၣ်ခိးတၢ်သွၣ်ခိၣ်ကစၢ်တဂၤအံၤ အဘၣ်လိၣ်ဘၣ်ညီစ့လၢတၢ်ကရီကဒးအပူၤလဲၣ်, ဘၣ်လိၣ်ဘၣ်ညီစ့ကိၢ်ကိၢ်ဂီၤဂီၤလဲၣ်န့ၣ် ခီဖျိလၢ ပှၤအိၣ်ခိးတၢ်သွၣ်ခိၣ်ကစၢ်တဂၤအံၤ အမ့ၢ်ပှၤအီၣ်ပံၤဖိတဂၤန့ၣ်လီၤ. ဖိခွ့န့ၣ် တၢ်သွၣ်ခိၣ်ကစၢ်ဖိခွ့န့ၣ် အစ့မ့ၢ်အိၣ်န့ၣ် ကယဲၢ်မ့ၢ်ကျိၣ်ဖိစ့ဖိလၢအိၣ်ဒီးအီၤသ့ၣ်တဖၣ်န့ၣ် ညီနုၢ်အပှ့ၤပာ်ဃာ်ပံၤသ့ၣ်တဖၣ်န့ၣ်လီၤ. ဖဲလၢအပူၤကွံာ်မဟါတလါန့ၣ်န့ၣ် ပှၤတၢ်အိၣ်တၢ်ယၢၤ ပှၤတူၢ်ဒိၣ်ကိးဒိၣ်သ့ၣ်တဖၣ် အဘူးတံၢ်ဆွေမျိုးသံတဂၤအဃိသတးဒီး ဖိခွ့န့ၣ်န့ၣ် ခူၣ်ထီၣ်က့ၤဝဲဒၣ် ပှၤတၢ်အိၣ်တၢ်ယၢၤပှၤသံတဂၤအံၤ အသွၣ်ခိၣ်လၢမုၢ်နၤခီဘျီဒုန့ၣ် ဖဲန့ၣ်ဖိခွ့န့ၢ်ဘၣ်ဝဲဒၣ် နၣ်ရံၣ် Seiko 5 တဖျၢၣ် မ့ၢ်ဘျီဒုန့ၣ် ဖိခွ့ဒိးန့ၢ်ဘၣ်ဝဲဒၣ်ဒီး ဖဲပသံး တၢ်ထူးတၢ်တီၤလဲၤလဲၤန့ၣ်လီၤ. တုၤလၢ ပှၤအိၣ်ခိးတၢ်သွၣ်ခိၣ်ကစၢ် န့ၢ်ဒီးတၢ်ထူးတၢ်တီၤသ့ၣ်တဖၣ်အံၤဘျီဒုန့ၣ် လဲၤဆါအီၣ်က့ၤဝဲဒၣ်လၢတၢ်ဆါတၢ်ပှ့ၤလၢအဖီလာ်တဘိန့ၣ်လီၤ. ခီပညီန့ၣ် တၢ်ဆါတၢ်ပှ့ၤလၢအဖီလာ်န့ၣ်န့ၣ် မ့ၢ်တၢ်ဆါတၢ်ပှ့ၤလၢ တဘၣ်တၢ်သိၣ်တၢ်သီဘၣ်, တဘၣ်သဲစးဘၣ်ယၤဒီးနီၤ, တအိၣ်ဒီးလံာ်အုၣ်သး, တအိၣ်ဒီးတၢ်အုၣ်ကီၢ်နီတမံၤဘၣ်. ဖိခွ့န့ၣ်နီၤ တုၤမ့ၢ်လၢအလဲၤဆါကွံာ်တၢ်ထူးတၢ်တီၤသ့ၣ်တဖၣ်အံၤလၢ တၢ်ဆါတၢ်ပှ့ၤလၢအဖီလာ်ဘျီဒုန့ၣ် ကျိၣ်ဖိစ့ဖိလၢအန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ်နီၤ ဖိခွ့န့ၣ်န့ၣ် ပှ့ၤဝဲဒၣ် ဟုသးတစဲးဖိ, မ့ၢ်ဘျီဒုန့ၣ် ပှ့ၤန့ၢ်ဝဲဒၣ်ဒီး ညၣ်အုၣ်ညၣ်ခၣ်ညၣ်ဃ့ဖိမနၤဖိ ပသၢသၣ်မနၤဖိယါဒီးနီၤ, မ့ၢ်ဘျီဒုန့ၣ် ဖိခွ့န့ၣ်န့ၣ် ကယဲၢ်မ့ၢ်စ့လၢအိၣ်တီၢ်သ့ၣ်တဖၣ်န့ၣ်န့ၣ် ပှ့ၤဝဲဒၣ် ပံၤခဲလၢာ်ခဲဆ့န့ၣ်လီၤ. ပံၤလၢဖိခွ့ပှ့ၤပာ်သ့ၣ်တဖၣ်န့ၣ်န့ၣ် ဖိခွ့သူအီၣ်ဝဲဒၣ်တနံၤတစဲးတနံၤတစဲးဒီး အတၢ်တူၢ်န့ၢ်အီၤခံလါက့ၤနီၤ, အတၢ်အီၣ်ဝဲဒၣ် ယၢၤန့ၢ်အီၤခံလါက့ၤ. ဘၣ်ဆၣ်သနာ်က့ မ့မ့ၢ်အခါအံၤန့ၣ် အပံၤသ့ၣ်တဖၣ်လၢပှ့ၤဃာ်ဝဲဒၣ်န့ၣ် အတၢ်လၢာ်န့ၢ်အီၤလံ. လၢကၠါပူၤလၢတၢ်ဘၢၣ်စၢၤန့ၣ်နီၤ, လၢထိးဘ့ၣ်ဝ့ၢ်တကပၤန့ၣ် ပှၤသံတအိၣ်နီတဂၤက့ၢ်ဘၣ်. ပှၤအိၣ်ဆူၣ်အိၣ်ချ့ညီကိးဂၤဒဲးနီၤ. ခီဖျိလၢပှၤသံတအိၣ်ဘၣ်အဃိသတးဒီး ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့နၤအံၤသ့ၣ်န့ၣ် အတၢ်မၤတအိၣ်ဘၣ်. ပှၤသံမ့ၢ်အိၣ်မးဒီးအတၢ်မၤအိၣ်, ပှၤသံမ့ၢ်အိၣ်မးဒီး မ့ၢ်ခူၣ်လီၤဘၣ်ပှၤကညီမးဒီး အကဒိးန့ၢ်ဘၣ်ကျိၣ်ဖိစ့ဖိသ့ၣ်တမ့ၢ်ဧါ. အဃိသတးဒီးတတီၤညါအံၤ ဖိခွ့ကူၣ်တၢ်ဆးတၢ်တဘၣ်လၢၤဘၣ်. တၢ်ကူၣ်တၢ်ဆးကတၢၢ် ကူၣ်ထီၣ်တၢ်တဘၣ်လၢၤဘၣ် ကတၢၢ်ကတာ်ဘျီဒုန့ၣ် ဖိခွ့ အတၢ်ကူၣ်ထီၣ်လၢကခူၣ်ထီၣ်က့ၤဝဲဒၣ်, ကခူၣ်ထီၣ်က့ၤဝဲဒၣ် သထ့ဖးဒိၣ် အတံၢ်ယၤဘၣ် အသွၣ်ခိၣ်အပူၤအံၤန့ၣ်လီၤယၤဒီး တချုးလၢ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့ ခူၣ်ထီၣ်ဒံး အတံၢ်ယၤဘၣ်အပူၤဒံးဘၣ်န့ၣ်နီၤ, အဝဲဂုာ်ကျဲးစၢးပၠးဝဲဒၣ်, အဝဲလဲၤလၢ သရိာ်ဖုပှၢ်အိၣ်မးနီၤ. သရိာ်ဖုပှၢ်တဂၤအံၤန့ၣ် ကဲအဖီၣ်သဲးလီၤ. အဝဲလဲၤပှ့ၤညီနုၢ်ပံၤဖဲဖဲန့ၣ်လီၤ. အဝဲလဲၤပှ့ၤပၠးဝဲလၢအကွ့ဒံး, ဘၣ်ဆၣ်သနာ်က့ သုဆိကမိၣ်ကွၢ်သၢ ပှၤအိၣ်ခိးတၢ်သွၣ်ခိၣ်ကစၢ်ဒ်သိးအီၤတဂၤအံၤ, ခိၣ်သၣ်ဟံးဆူၣ်အီၤဒီးဖုရူဖါရၣ်, နၢတမုာ်နၢတယုၢ်, အမဲသ့ၣ်တဖၣ်အီၤဒီးတဃူတဃီ, အခီၣ်နၤအံၤသ့ၣ်န့ၣ် တဂ့ၤဘၣ်တပာ်ဒီး ဘၣ်ဟးဝဲဒၣ်တူၢ်ကျဲၣ်တူၢ်ကျဲၢ်န့ၣ်လီၤ. ပှၤပိာ်ဝဲအံၤန့ၣ် အစ့မ့ၢ်တပၣ်ဘၣ် အစ့မ့ၢ်တအိၣ်ဘၣ်န့ၣ်န့ၣ်နီၤ, ပှၤတအဲၣ်ဒိးတူၢ်လိာ်နီတဂၤဘၣ်, ပှၤတအဲၣ်ဒိးကနၣ်ဃုာ်နီတဂၤဘၣ်, ပှၤတအဲၣ်ဒိးဆွံလီၤလၢစရီပူၤနီတဂၤဘၣ်. အန့ၣ်မးန့ၣ် ဘၣ်တဲလၢ သရိာ်ဖုပှၢ်တဂၤအံၤန့ၣ် အတၢ်ဂ့ၤလၢအဖီခိၣ်ဒံးနီၤ. ဘၣ်မနုၤဃိလဲၣ် သထ့လၢဝ့ၢ်ပူၤ သထ့ဖးဒိၣ်လၢအဂုၤအဂၤသ့ၣ်တဖၣ်န့ၣ်န့ၣ် ဖိခွ့အစ့သ့ၣ်တဖၣ်အံၤ ခီဖျိလၢအန့ၢ်လၢတၢ်သွၣ်ခိၣ်အပူၤ န့ၢ်လၢပှၤသံအပူၤအဃိသတးဒီး အဝဲသ့ၣ်သးဘၣ်အၢဝဲဒၣ်ဒီး တအဲၣ်ဒိးတူၢ်လိာ်ကျိၣ်ဖိစ့ဖိလၢဖိခွ့ဟ့ၣ်လီၤအဝဲသ့ၣ်အံၤဘၣ်. အဝဲဃ့ပှ့ၤဟ့ၣ်လီၤစ့ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပှၤလၢအဂုၤအဂၤ ပှၤဆါအီၣ်ပံၤသထ့လၢအဂုၤအဂၤသ့ၣ်တဖၣ်န့ၣ်န့ၣ် တဆါန့ၢ်ဖိခွ့ဘၣ်. ဘၣ်ဆၣ်သနာ်က့ မ့မ့ၢ်လၢသရိာ်ဖုပှၢ်သရိာ်ဒိၣ်တဂၤအံၤဟီဒုန့ၣ် အတၢ်ဆါန့ၢ်အီၤ ဒီးအတၢ်ဟံးအစ့မ့ၢ်နီၤ. ဘၣ်ဆၣ်သနာ်က့န့ၣ် ပာ်လီၤအဒိ ပံၤတဖျၢၣ်မ့မ့ၢ်တဘးန့ၣ်န့ၣ် တယၤန့ၣ်ယါဒီးနီၤ မ့မ့ၢ်တဘးန့ၣ်န့ၣ် သရိာ်ဖုပှၢ်န့ၣ် အတၢ်ဟံးအီၤလၢ ခံဘးသၢဘးသ့ၣ်ယၤဒီးနီၤ အီၣ်အမျးဖးဒိၣ်ဘျီဒုန့ၣ် အတၢ်ဆါန့ၢ်အီၤပံၤယါဒီး ခီဖျိလၢတၢ်သ့ၣ်တဖၣ်အံၤအဃိသတးန့ၣ်နီၤ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိဖိခွ့န့ၣ်န့ၣ် ပာ်လုၢ်ပာ်ပှ့ၤဒီး ပာ်ကဲဝဲဒၣ်တရူးဒိၣ်တရူးဖုပှၢ်တဂၤအံၤ ဒ်သိးဒီးအတၢ်ဘျုးတၢ်ဖှိၣ်ကစၢ်တဂၤအသိးန့ၣ်လီၤ. တၢ်သီၣ်ထီၣ်ချးကလးဘျီဒုန့ၣ် ကူတဖျၢၣ်အံၤအခီၣ်ထံး ဖျိဝဲဒၣ်ဒီးလီၤပှီၢ်ဝဲဒၣ်တထံၣ်ဃီန့ၣ်လီၤ. ဖိခွ့လၢတၢ်သူၣ်ခုသးခုအပူၤ ထူဖှဲးလီၤဒီးအစုဒီးထးခိၣ်ထံဘျီဒုန့ၣ် မၤလဲၢ်ထီၣ်ဟီၣ်ခိၣ်အပူၤအံၤန့ၣ်လီၤ. တုၤလၢပှၤကညီနုာ်လီၤတြီတဂၤဘျီဒုန့ၣ် ဖိခွ့န့ၣ် ယိၤလီၤအမ့ၣ်အူဒၢလၢ ပှၤသံကူတဖျၢၣ်အံၤအပူၤဘျီဒုန့ၣ် ဂီၤလီၤအခိၣ်သၣ်ခံတကုာ်ဒီး ဟးဃုကွၢ်တၢ်လၢပှၤသံအပူၤ ပှၤသံတလါတဖျၢၣ်အံၤအပူၤန့ၣ်လီၤ. ခီဖျိလၢသထ့အတံၤယၤဘၣ် သံဝဲဒၣ်န့ၢ်အနံၣ် 10 ဘျဲၣ်လံအဃိသတးဒီး လၢတံၤယၤဘၣ်အပူၤန့ၣ် တၢ်တအိၣ်နီတမံၤလၢၤဘၣ်. အိၣ်အံၤဝဲဒၣ်ထဲအခိၣ်သၣ်ဃံအလဲတဖျၢၣ်န့ၣ်လီၤ. အဝဲဟးဃုကွၢ်လၢအခိၣ်ဒီတထံၣ် အခီၣ်ထံးတထံၣ်ဒီး အဝဲကွၢ်ထံကွၢ်ဆးဘၣ်ဝဲဒၣ် ဖဲတၢ်ခိၣ်သၣ်ဃံအလဲအကပၤန့ၣ်န့ၣ် အိၣ်ဝဲဒၣ်ဒီး သ့ၣ်တၢ်ဖိ သ့ၣ်တၢ်ကအိၣ်တထါမ့ၢ်နီၤ သ့ၣ်တၢ်တဖျၢၣ်အံၤန့ၣ် အဝဲထံၣ်ဝဲဒၣ်သ့ၣ်တၢ်ဖိတဖျၢၣ်ယၤဒီး ဖဲန့ၣ် ဖိခွ့တဂၤ နံၤကမှံထီၣ်ဒီး အမဲတဃူတဃီၤ ဒီးအမဲာ်သၣ်လီၤပျံၤလီၤဖုးတဘ့ၣ်အံၤဘျီဒုန့ၣ် ကရီကဒးဟံးန့ၢ်သ့ၣ်တၢ်ကအိၣ်တထါတဖျၢၣ်အံၤဘျီဒုန့ၣ် ကရီကဒးက့ၤစံၣ်နုာ်လီၤလၢအဒဲဖိကၠီၣ်ပူၤန့ၣ်လီၤ. ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့ က့ၤတုၤလၢအဒဲပူၤဘျီဒုန့ၣ် အိးထီၣ်ကွၢ်ဝဲဒၣ် သ့ၣ်တၢ်ဖိတဖျၢၣ်အံၤန့ၣ်လီၤ. တုၤလၢအအိးထီၣ်ကွၢ်သ့ၣ်တၢ်ဖိတဖျၢၣ်အံၤဘျီဒုန့ၣ် ဖိခွ့တဂၤ အါ လွဲၤလံနၤဧၢ, လၢသ့ၣ်တၢ်တဖျၢၣ်အံၤပူၤန့ၣ် အိၣ်ပသံးတဘိလီၤ. တၢ်ဃါဃၢၤတၢ်အဂုၤအဂၤတအိၣ်နီတမံၤဘၣ်. ဖိခွ့တဂၤ လၢတၢ်သူၣ်ဟးဂီၤသးဟးဂီၤအပူၤ ထူဖျိးအံၤဝဲဒၣ် သ့ၣ်တၢ်ဖိတဖျၢၣ်အံၤဘျီဒုန့ၣ် ဟံးန့ၢ်ဃာ်ဝဲဒၣ်ပသံးတဘိအံၤလၢအစုလိၤန့ၣ်လီၤ. ဘျီဒုန့ၣ် ဖိခွ့န့ၣ် အဝဲကွၢ်ဝဲဒၣ် ပသံးတဘိအံၤယါဒီးနီၤ, မ့ၢ်ပသံးတဘိအံၤ မ့ၢ်အပှ့ၤဒိၣ်ဧါ, မ့ၢ်အလုၢ်အပှ့ၤအိၣ်ထဲလဲၣ်ယါဒီးနီၤ, မ့ၢ်အပှ့ၤအိၣ်က့ဧါ. တုၤလၢဖိခွ့ကွၢ်ထံကွၢ်ဆးပသံးတဘိအံၤဘျီဒုန့ၣ် ပသံးတဘိအံၤ တမ့ၢ်လၢတၢ်တ့ဃာ်တၢ်ပိာ်ဃာ်အီၤဒီးထူက့ဘၣ်. ဘျီဒုန့ၣ် တပၣ်ဒီးလၢၢ်ဒီးလ့နီတတိၢ်က့ဘၣ်. မ့ၢ်ဘျီဒုန့ၣ် ပသံးတဘိအံၤန့ၣ် လီၤဂာ်လၢစ့ဟီမ့ၢ်နီၤ. မ့ၢ်ဘျီဒုန့ၣ် တဲဝဲဒၣ် အပသံးတဘိအံၤန့ၣ် ခီဖျိလၢမ့ၣ်အူဒၢအတၢ်ကပီၤဖီလာ်အဃိဧါဒုတဲတဘၣ်ဘၣ်. အတၢ်မၤသးအလွဲၢ်ဘီဘီက့နၤ. တၢ်မ့ၢ်သးလၢပသံးတဘိအံၤ အခိၣ်လၢၢ်အမဲာ်သၣ်လိၤလိၤန့ၣ်န့ၣ် အိၣ်ဝဲဒၣ်ဒီး ဒီးတကးအခိၣ်သၣ်ဃံတဖျၢၣ်မ့ၢ်နီၤ. ဒီးတကးအမဲာ်သၣ်တဘ့ၣ်ဧါဒီး ဒီးတကးအမဲာ်သၣ်တဘ့ၣ်အံၤန့ၣ် ဘၣ်တၢ်ပျၢ်ဃာ်အီၤ စုလီၢ်ဂ့ၤဒိၣ်မးနီၤ. ဘၣ်တၢ်ပျၢ်ဃာ်ညါန့ၣ် ဆ့ကီးဖိနၤအံၤသ့ၣ်န့ၣ် လီၤဂာ်ညါ ပလူလီၤဂာ်ညါဒီးတကး ဒီးတဒုလၢာ်မးလီၤနၤ. ပှၤပျၢ်တၢ်တဂၤအံၤဒုး အစုလီၢ်ဖးဂ့ၤညါ ကဘၣ်မ့ၢ်ပဘူၣ်စ့ဧါမ့ၢ်နီၤ. ခီပညီန့ၣ် ကဘၣ်မ့ၢ်ပှၤပျၢ်တၢ်သရၣ်လၢအမံၤဖးဒိၣ်တဂၤညါနီၤ. ဖိခွ့တဂၤ ကွၢ်ထံကွၢ်ဆးပသံးတဘိအံၤဝံၤဘျီဒုန့ၣ် ပှၤယဲ ယကွၢ်ဒုး ပသံးတဘိအံၤ အလုၢ်အပှ့ၤတအိၣ်နီတမံၤဘၣ်ဘၣ်လဲၣ်. လဲၤဆါနၤအံၤသ့ၣ်န့ၣ် တမ့ၢ်လၢကန့ၢ်နီတဘးဘၣ်. ပှၤယဲ ယစုဆါခီလီၤလီၤလီၤနၤ. တၢ်သွၣ်ခိၣ်ကစၢ်ဖိခွ့န့ၣ်န့ၣ် လၢတၢ်သူၣ်ဒိၣ်သးဖျိးပူၤ တဲထီၣ်ဝဲဒၣ် ဒ်န့ၣ်ဝံၤဘျီဒုန့ၣ် ကွံာ်ဝဲဒၣ်ပသံးတဘိအံၤဒီး အဒဲသၣ်လၣ်ပူၤန့ၣ်မ့ၢ်နီၤ, ကွံာ်ဒိးဝဲဒၣ်ဒီးအဒဲသၣ်လၣ်ပူၤန့ၣ် ထးကလးန့ၣ်လီၤ. မ့ၢ်ဘျီဒုန့ၣ် ဖိခွ့န့ၣ် အနီၣ်ဘၣ်က့ၤအမိၢ်ထူကုာ်လၢအထဲကူကတၢၢ်ပူၤန့ၣ်လီၤ. ဖိခွ့ထုးထီၣ်အီအမိၢ်ထူ ဖၢထီၣ်ဝဲဒၣ်မိၤထူတဖၢဘၣ်တဖၢန့ၣ်လီၤ. ဘၣ်မနုၤဃိလဲၣ် လၢအမိၤထူပူၤန့ၣ်နီၤ ဖိခွ့န့ၣ် အဖၢလီၤဃာ်ဝဲဒၣ်ဒီးပံၤကမူၣ်သ့ၣ်န့ၣ်လီၤ. အပံၤကမူၣ်အကဘုးကဘှီလၢအိၣ်တီၢ်သ့ၣ်တဖၣ်န့ၣ်န့ၣ် ဖိခွ့န့ၣ်န့ၣ် ဖၢလီၤဝဲဒၣ်လၢမိၤထူညါသိးသ့ၣ်တဖၣ်အံၤအကျါဘျီဒုန့ၣ် ဖိခွ့န့ၣ်န့ၣ် ဘၣ်အီပံၣ်ဒ့း ဘၣ်ဆွ့တၤယါဒီးနီၤ ဘၣ်ပြယးယါဒီးနီၤ မ့ၢ်တဲလၢယိၤကျိာ်တထံၣ်ဖိမးနီၤ မ့ၢ်တလီၤဘၣ်ဒီးဝံသးစူၤယါဒီး ဖိခွ့န့ၣ်န့ၣ် ဘၣ်အီပံၣ်ဒ့းညါန့ၣ် ဖၢထီၣ်ဝဲဒၣ်အခုၣ်သ့ၣ်တဖၣ်န့ၣ် ပိာ်ဘူၣ်ပိာ်ဘူၣ်မးလီၤ. တုၤလၢအဖၢထီၣ်ဘၣ်မိၤထူတထူအံၤ ခံဖၢသၢဖၢဘျီဒုန့ၣ် ဖိခွ့တဂၤ မၤသး အသးသ့ၣ်မနုၤသ့ၣ်ဟဲဂ့ၤထီၣ်က့ၤတစဲးဖိမးနီၤ အသးသ့ၣ်ဟဲထံထီၣ်က့ၤတစဲး ဖိခွ့တဂၤ တုၤလၢအအီလီၤ အမိၤထူပၢ်ဒီးပံၤတထူအံၤဝံၤဘျီဒုန့ၣ်နီၤ ဖိခွ့အမဲာ်ချံသ့ၣ်တဖၣ် ဘံၣ်လီၤန့ၣ်လီၤ. အမဲာ်ချံန့ၣ်မၤသးဘံၣ်ခွ့ဘံၣ်ခွ့ဘျီဒုန့ၣ် ကၠီထီၣ်ဒု ကၠီထီၣ်သးတစဲးဖိဒၣ်နၤ တမ့ၢ်လၢဘံၣ်လီၤနၤ ဘံၣ်လီၤခဲလၢာ်ဒံးဘၣ်. ဖဲလၢဖိခွ့အမဲာ်ချံဘံၣ်ခ့ဘံၣ်ခ့ဆၢကတီၢ်န့ၣ်နီၤ အမဲာ်ချံန့ၣ် လဲၤလိာ်ဃီၤလၢပသံးလၢအတၢၤဂ့ၤဝဲဒၣ်ဖဲမုၢ်ကၢၤ ပသံးတဘိန့ၣ် အအိၣ်န့ၣ်လီၤ. တဘျီညါအံၤ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့တဂၤ အသးဆီတလဲထီၣ်သးတမျိုးဒီးနၤ အတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ဆၢက့ၤအီၤတမျိုးက့ၤနၤ. ဖိခွ့ ဟိးထီၣ်ကယီကယီဒီး ထၢန့ၢ်က့ၤဝဲဒၣ် ပသံးလၢ အအိၣ်ဒီးဒီတကးအမဲာ်သၣ်ဂီၤ ပသံးတဘိအံၤဝံၤဘျီဒုန့ၣ် ဖျီၣ်လီၤဝဲဒၣ်လၢအစုထွဲ လၢစုဖျီၣ်ပသံးတဘိအံၤအလိၤန့ၣ်လီၤ. တုၤလၢဖိခွ့ဖျီၣ်လီၤလၢအစုထွဲစုဖျီၣ်ပသံးတဘိအံၤ အလိၤဘျီဒုန့ၣ် ပသံးတဘိအံၤဘၣ်လိာ်သးညါဒီး ဖိခွ့အစုမဲာ်ကလးနၤ. တုၤလၢဖိခွ့ဖျီၣ်လီၤပသံးတဘိအံၤဝံၤဘျီဒုန့ၣ် ပသံးတဘိအံၤလၢနုာ်လီၤလၢအစုဖျီၣ်ပသံးတဘိအံၤ အလိၤဝံၤတထံၣ်ဃီန့ၣ်န့ၣ် တၢ်သီၣ်ထီၣ်ညါဖူတထံၣ်ဃီန့ၣ်န့ၣ် ဖိခွ့နၢ်ဟူဘၣ်က့ၤ တၢ်သီၣ်အဝဲအံၤအလီၢ်ခံကတၢၢ်ဘျီဒုန့ၣ် ဖိခွ့အတၢ်ကွၢ်အတၢ်ထံၣ်သ့ၣ်တဖၣ် လီၤကဒုမးကဒုလီၤဒီး ဖိခွ့တဂၤ အမဲာ်ချံတၢ်ကွၢ်အတၢ်ထံၣ်သ့ၣ်တဖၣ်န့ၣ်န့ၣ် တဒၢကွံာ်ဝဲဒၣ်ကွံာ်န့ၣ်လီၤ. မၤကဒီးလၢခံတနံၤ မုၢ်ဝါထီၣ်ဘျီဒုန့ၣ် မုၢ်ဟဲထီၣ်ဖးထီမးဒီး ဖိခွ့နီၣ်ထီၣ်အသးန့ၣ်လီၤ. ဖိခွ့နီၣ်ထီၣ်သးတထံၣ်ဃီန့ၣ် အခိၣ်သၣ်ဃံဆါ အခိၣ်သၣ်ဃံတူယူၤဘျီဒုန့ၣ် ဖိခွ့တဂၤ တူၢ်ဘၣ်ဝဲဒၣ်ကီဒိၣ်မးဒီး အိၣ်ဘၣ်ဝဲဒၣ်ကီဒိၣ်မးန့ၣ်လီၤ. ဖိခွ့စဲၤလီၤအခီၣ်လၢအဒဲအမဲာ်ညါဒီး ဖိခွ့ဘ့းပၠးဝဲအခိၣ်သၣ်ဃံဒ်သိးဒီး မ့ၢ်အတၢ်ကကိးညါန့ၢ်အီၤက့ဧါယါဒီးနီၤ. ဖဲလၢအဘ့းလီၤအခိၣ်သၣ်ဃံအစဲၤလီၤအခီၣ်အဆၢကတီၢ်န့ၣ်န့ၣ် လၢတၢ်သွၣ်ခိၣ်ကရၢၢ်အမဲာ်ညါတကပၤန့ၣ် လ့ၣ်ဟဲအိၣ်ပတုာ်တခိၣ်, မ့ၢ်ဘျီဒုန့ၣ် ပှၤသးစၢ်ခံဂၤ စံၣ်လီၤလၢလ့ၣ်ပူၤဘျီဒုန့ၣ် ဟဲဃီၤဝဲဒၣ်လၢ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့အဒဲလိၤလိၤန့ၣ်လီၤ. ပှၤသးစၢ်ခံဂၤအံၤန့ၣ် တုၤလၢအဟဲတုၤလၢ တၢ်သွၣ်ခိၣ်ကစၢ်အဒဲမဲာ်ညါဘျီဒုန့ၣ်, ဝ့ တၢ်သွၣ်ခိၣ်ကစၢ်, တၢ်သွၣ်ခိၣ်ကစၢ်ဧၢ, ပှၤတအိၣ်နီတဂၤယၤ. အိၣ်, အိၣ်, ဟဲ, ဟဲထီၣ်လၢအံၤ. ပှၤခံဂၤအံၤန့ၣ် ဟဲထီၣ်လၢဒဲပူၤဘျီဒုဒီး ပအဲၣ်ဒိးဟ့ၣ်နၤတၢ်မၤလီၤ. ပအဲၣ်ဒိးအးနၤတၢ်မၤ. ခီဖျိလၢဖိခွ့နၢ်ဟူဘၣ်တၢ်မၤအဂ့ၢ်အကျိၤအဃိသတးဒီး ဖိခွ့အခိၣ်နူာ်အခိၣ်သၣ်ဃံသ့ၣ် ဆှံထီၣ်တထံၣ်ဃီန့ၣ်လီၤ. ဖိခွ့ကွၢ်ဃီၤပှၤခံဂၤအံၤအတၢ်အိၣ်သးဘျီဒုန့ၣ်, ပှၤခံဂၤအံၤနၤအံၤသ့ၣ်န့ၣ် ကဘၣ်မ့ၢ်ပှၤတူၢ်ဒိၣ်ကီၤဒိၣ်, ပှၤတၢ်အိၣ်တၢ်ယၢၤသ့ၣ်တဖၣ်လီၤ. ဖိခွ့န့ၣ်, မ့ၢ်, ယကဘၣ်မၤန့ၢ်နသုမနုၤဒ်လဲၣ်, သုကအးယၤတၢ်မၤမနုၤဒ်လဲၣ်. ပအဲၣ်ဒိးအးနၤ ကူတဖျၢၣ်လီၤ. မၤန့ၢ်ပှၤကူလၢဟီၣ်ခိၣ်အဂ့ၤ လၢတၢ်လီၢ်အဂ့ၤ. ကွၢ်ဖဲနကဃ့ပှၤန့ၣ် ပကဟ့ၣ်လီၤနၤဒၣ်ဝဲ. လၢန့ၣ်ခီတကပၤ ခီဖျိလၢတဲထီၣ်စ့တၢ်ကတိၤစ့အကျဲအဃိသတးဒီး ဖိခွ့တဂၤ သးခုဒိၣ်မးန့ၣ်လီၤ. မ့မ့ၢ်ဒ်န့ၣ်ဟီဒုန့ၣ် ယကကွၢ်ရဲၣ်ကျဲၤန့ၢ်နသုလၢအဂ့ၤကတၢၢ်လီၤ. မ့ၢ်ကန့ၣ် နသုကငါပှၤတ့တၢ်ဖိမ့ၢ် ယကစၢ်ကဘၣ်မၤလဲၣ်. ပတငါပယံတရၣ်လၢၤဘၣ်. ပှၤတ့တၢ်ဖိသ့ၣ်ပတငါဘၣ်. ပအးလီၤလၢ တၢ်သွၣ်ခိၣ်ကစၢ်အိၣ်ခဲလၢာ်ခဲဆ့လီၤ. ရဲၣ်ကျဲၤန့ၢ်ပှၤစးထီၣ်လၢခီၣ်ထံးတုၤလၢအကတၢၢ်. ဂ့ၤလံ. မ့ၢ်ကန့ၣ် စးထီၣ်လၢခီၣ်ထံးတုၤလၢကတၢၢ်တုၤလၢကူဝံၤ ပံးကူဝံၤခဲလၢာ်ခဲဆ့ ခူၣ်လီၤတၢ်ပူၤသ့ၣ်မနုၤသ့ၣ်ဝံၤ မ့ၢ်ဘျီဒုန့ၣ် ကဘၣ်မ့ၢ်ပၠးလၢတၢ်လီၢ်လၢအဂ့ၤက့ၤ ဟီၣ်ခိၣ်လၢအဂ့ၤက့ၤ. မ့မ့ၢ်တမီၣ်န့ၣ်န့ၣ် အဘူးအလဲအလုၢ်အပှ့ၤကလီၤတဲာ်ဝဲဒၣ် 15 ကးနီၤ. ဆၢကတီၢ်ဖဲန့ၣ်ခါန့ၣ် 15 ဘးန့ၣ် မ့ၢ်စ့အလုၢ်အပှ့ၤဒိၣ်မးန့ၣ်လီၤ. 15 ဘးန့ၣ် ဖးအါညါယၤဒီးနီၤ. ဘၣ်ဆၣ်သနာ်က့ ပှၤလၢန့ၣ်ခီတကပၤနာ်ဂ့ၤသ့ၣ်န့ၣ် တတဲအါတဲဂီၢ်က့ၤ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့နီတမံၤဘၣ်. တဲက့ၤဖိခွ့လၢ ဂ့ၤလံ, မ့ၢ်ကန့ၣ် ပကဟ့ၣ်လီၤနၤစ့အခါအံၤတထံၣ်ဃီလီၤ. ပှၤဟ့ၣ်လီၤအီၤစ့ 15 ဘးဝံၤဘျီဒုန့ၣ် ပှၤသးစၢ်ခံဂၤအံၤ ဒိးထီၣ်ကဒါအံၤလ့ၣ်ဒီး က့ၤဝဲဒၣ်န့ၣ်လီၤ. ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့တဂၤ တုၤလၢအန့ၢ်ထီၣ်စ့ 15 ဘးဘျီဒုန့ၣ် နီၤဖးလီၤဝဲဒၣ်တဝးဘျီဒုန့ၣ် အဝဲတဝးန့ၣ်ဟီဒုန့ၣ် တၢ်သွၣ်ခိၣ်ကစၢ်ဖိခွ့တဂၤ ကၠီၤဃာ်လၢ ပံၣ်ပ့ၤဃာ်လၢအစုညါသးလိၤဃံးဃံးဒီး ကရီကဒးလဲၤစံၣ်ဃီၤလၢ သရိာ်ဖုပှၢ်အအိၣ်န့ၣ်လီၤ. တုၤလၢအလဲၤတုၤလၢသရိာ်ဖုပှၢ်အအိၣ်ဘျီဒုန့ၣ် တတီၤညါအံၤခီဖျိလၢ ပှၤဖီၣ်တၢ်အါမ့ၢ်နီၤ, ဘၣ်တၢ်ဖီၣ်တၢ်ဆူၣ်မးအဃိသတးဒီး အစ့ 5 ဘးန့ၣ်န့ၣ် အဒိးန့ၢ်ဘၣ်ဝဲဒၣ်ပံၤထဲသၢဖျၢၣ်န့ၣ်လီၤ. ဘၣ်ဆၣ်သနာ်က့ တၢ်သွၣ်ခိၣ်ကစၢ်ဖိခွ့ အသူၣ်မံအသးမုာ်လီၤ. အပံၤသၢဖျၢၣ် တဖျၢၣ်အကျါန့ၣ်န့ၣ် ဖိခွ့မၤပိာ်ဝဲဒၣ်တစဲးဖိဒီး ကမၢၤထီၣ်ဃာ်လၢအခၣ်ကဒီလးန့ၣ်လီၤ. ဖဲန့ၣ်ဝံၤဘျီဒုန့ၣ် ဖိခွ့န့ၣ် လဲၤဃီၤကဒီးဝဲဒၣ်လၢ ပယံတရၣ်သဲအ့ၣ်အအိၣ်န့ၣ်လီၤ. ပယံတရၣ်သဲအ့ၣ်တဂၤအံၤန့ၣ် ညီနုၢ်ဖိခွ့အးအီၤတၢ်မၤဒီး ညီနုၢ်ဖိခွ့မၢအတ့န့ၢ်အီၤကူန့ၣ်လီၤ. မၤကဒံမၤကဒါ ယံာ်ထီၣ်လၢအလါတီၢ်ပူၤလံ. တတီၤညါအံၤ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့တဂၤ ခီဖျိလၢအစုဒီးအတၢ်မၤတပတုာ်သးဘၣ်အဃိသတးဒီး ဖိခွ့တတီၤညါအံၤ လၢအစုပူၤန့ၣ် စ့တလီၤသ့ဘၣ်. ကိးနံၤဒဲးဃၣ်ဃၣ်န့ၣ် စ့အိၣ်လၢအစုပူၤလီၤ. အတၢ်မၤဒီးအစုတတဲာ်ဘၣ်စံးဒၣ်န့ၣ်န့ၣ် လၢထိၣ်ဘ့ၣ်ဝ့ၢ်ပူၤန့ၣ် တသီခံသီပှၤသံတဂၤ, ခံသီသၢသီပှၤသံတဂၤအဃိန့ၣ်လီၤ. ခီဖျိလၢပှၤသံမၢ်မၢ်ဖိ ခံသီသၢသီတဂၤ တသီခံသီတဂၤအဃိသတးဒီး ဖဲဖဲန့ၣ် ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့န့ၣ်န့ၣ် တၢ်မၤဒီးစုတတဲာ်က့ဘၣ်ယၤဒီး ပှၤလၢဟဲအး ကဘၣ်တ့ကူၣ် ကဘၣ်ဖီၣ်ဘံလၢမံၤအီၤဒီး အိၣ်တနီၤ, ပှၤလၢဟဲအးအီၤ ပှၤသံကၠိၣ်လၢကဘၣ်ခူၣ်လီၤတၢ်ပူၤအီၤဒီး အိၣ်တနီၤယၤဒီး အဃိသတးဒီးဖိခွ့န့ၣ်န့ၣ် တတီၤညါအံၤ စ့တတဲာ်လၢအစုပူၤဘၣ်ယၤဒီးနီၤ. ဘၣ်ဆၣ်သနာ်က့သ့ၣ်န့ၣ် တၢ်လၢဖိခွ့တသ့ၣ်ညါဘၣ်န့ၣ်အိၣ်တခါ, တၢ်လၢအတသ့ၣ်ညါဘၣ်န့ၣ်န့ၣ် ပှၤသ့ၣ်တဖၣ်အံၤ ဘၣ်မနုၤဃိလၢဘၣ်သံညီတသီခံသီတဂၤ ခံသီသၢသီတဂၤလဲၣ်န့ၣ် ဖိခွ့တသ့ၣ်ညါဘၣ်. ဖိခွ့တဘၣ်သးသ့ၣ်ညါက့ဘၣ်. တၢ်မၤအိၣ်န့ၣ်မၤဝံၤတ့ၢ်တ့ၢ်, တၢ်အီၣ်အိၣ်န့ၣ်အီၣ်ဝံၤတ့ၢ်တ့ၢ်, ဖိခွ့န့ၣ် တုၤလၢဖံးတၢ်မၤတၢ်ဝံၤဘျီဒုန့ၣ် ညီနုၢ် ကမၢထီၣ်ဒီးပံၤဘျီဒုန့ၣ် ဆ့ၣ်နီၤပိာ်သန့ၤထီၣ်သးဒီးအဒဲအထူၣ်ဘျီဒုန့ၣ် ထုးစ့ဘျီဒုန့ၣ် ဆ့ၣ်နီၤအိၣ်ဘံၣ်ခွ့ဘံၣ်ခွ့ဒီး လၢအတၢ်ဆိကမိၣ်ပူၤ လၢအတၢ်မံမီၢ်ပူၤန့ၣ် ဖိခွ့တဂၤ ဒီးမုၣ်ကနီၤသ့ၣ်မနုၤသ့ၣ်နီၤ, မုၣ်ကနီၤန့ၣ် တပၤတပၤန့ၣ် အိၣ်ဂၤ 10 20 တဂၤဂၤ 10 20 တၢ်ဖီၣ်ဖ့ၣ်ထုးအီၤ တၢ်ဘ့ၣ်န့ၢ်အီၤတနီၤ, တၢ်စံၣ်န့ၢ်အီၤတနီၤယါဒီးနီၤ, တၢ်မၤလၢပှဲၤန့ၢ် တၢ်မၤလၢပှဲၤန့ၢ်အတၢ်လိၣ်ဘၣ်သ့ၣ်တနီၤယါဒီး လၢဖိခွ့အတၢ်မံမီၢ်ပူၤ အတၢ်ဆိကမိၣ်ပူၤဒုး လီၤဂာ်ဒ်သိးဒီးတၢ်နီၢ်ကီၢ်လီၤ. တၢ်မုာ်ဘၣ်အီၤတပှၢ်န့ၣ်လီၤ. ဘၣ်တနံၤန့ၣ် ပိာ်မုၣ်ဖိအညါဘီဂီၤဖိ, ပိာ်မုၣ်ဖိတဂၤအံၤ အဒိၣ်တၢ်ဂ့ၤညါနီၤ. ပိာ်မုၣ်ဖိတဂၤအံၤ ဘၣ်တၢ်ဟဲအးလၢ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့အစုပူၤန့ၣ်လီၤ. ဖိခွ့ဒ်အညီနုၢ်အသိးန့ၣ် ခူၣ်လီၤတၢ်ပူ တ့ဒီကူၣ် ဆွံလီၤက့ၤ ပိာ်မုၣ်ဖိဒိၣ်တၢ်ဂ့ၤဂ့ၤဖိတဂၤအံၤ အကၠိၣ်လၢဟီၣ်ခိၣ်ပူၤဘျီဒုန့ၣ် ဖီၣ်က့ၤဘံလၢ်မ့ၤသ့ၣ်မနုၤသ့ၣ်ဝံၤ တၢ်ဖံးတၢ်မၤဝံၤတဲာ်ခဲလၢာ်ခဲဆ့ဘျီဒုန့ၣ် ဖိခွ့တဂၤ ဟဲက့ၤဆ့ၣ်နီၤလၢအဒဲပူၤဒီး ဟဲက့ၤအိၣ်ဘှံးအိၣ်သါန့ၣ်လီၤ. တချုးလၢအခူၣ်လီၤပိာ်မုၣ်ဖိတဂၤအံၤဒံးဘၣ်န့ၣ် တၢ်သွၣ်ခိၣ်ကစၢ်ဖိခွ့န့ၣ်န့ၣ် အဝဲလဲၤကွၢ် အလဲၤကွၢ်ပာ်စၢၤပိာ်မုၣ်ဖိတဂၤအကၠိၣ်ဝံၤလံ. ပှၤတဲဝဲဒၣ်လၢအဒိၣ်တၢ်ဂ့ၤဒိၣ်တၢ်ဃံလၤတပှၢ်လီၤ. အဃိသတးဒီးဖိခွ့န့ၣ်န့ၣ် အဝဲအဲၣ်ဒိးထံၣ်သးပိာ်မုၣ်ဖိတဂၤအံၤ အဒိၣ်တၢ်ဂ့ၤထဲလဲၣ်ညါလဲၣ်အဃိသတးဒီး ဖိခွ့န့ၣ် တကမၢထီၣ်ပံၤဘၣ်ဒီး တအီၣ်ပံၤဘၣ်ဒီး ဖိခွ့ အလဲၤကွၢ်စူၣ်ပိာ်မုၣ်ဖိတဂၤအံၤအကၠိၣ်န့ၣ်လီၤ. မ့ၢ်န့ၣ်လီၤ. ဒ်သိးဒီးပှၤတဲန့ၣ်န့ၣ် မ့ၢ်န့ၣ်လီၤ. ပိာ်မုၣ်ဖိတဂၤအံၤ ဒိၣ်တၢ်ဂ့ၤညါ ဒိၣ်တၢ်ဃံလၤညါန့ၣ် အသံဒၣ်အံၤန့ၣ်မးန့ၣ် တလီၤဂာ်ပှၤသံတဂၤဘၣ်. လီၤကီထွဲမးလီၤ. လီၤကီဒၣ်ဒုး ဖိခွ့စးထီၣ်ထံၣ်ပိာ်မုၣ်ဖိတဂၤအကၠိၣ်န့ၣ်န့ၣ် ဂ့ၤညါန့ၣ် လၢအဝဲစးထီၣ်ထံၣ်ဝဲဒၣ်တထံၣ်ဃီန့ၣ်န့ၣ် တၢ်ထုးန့ၢ်အသူၣ်အသးတထံၣ်ဃီလီၤနၤ. အံၤအံၤ ဂ့ၤဒၣ်ဒုး ဂ့ၤဒၣ်ဒုးလဲၣ်. လီၤကီထွဲက့ၤဒၣ်ဒုး ပိာ်မုၣ်ဖိတဂၤဂ့ၤညါန့ၣ် ဂ့ၤညါန့ၣ် တဲတသ့တဲတဘၣ်လၢၤဘၣ်. အသံန့ၣ်မးန့ၣ် တလီၤဂာ်ပှၤသံဘၣ်ဒီး လီၤဂာ်ဒ်သိးဒီးပှၤမံကမၣ်သးန့ၣ်လီၤ. အဃိသတးဒီးဖိခွ့န့ၣ်န့ၣ် တုၤလၢအခူၣ်လီၤဝဲဒၣ် ပိာ်မုၣ်ဖိဒိၣ်တၢ်ဂ့ၤတဂၤအံၤဝံၤဘျီဒုန့ၣ် အဟဲက့ၤ ဆ့ၣ်နီၤလၢအဒဲပူၤဘျီဒုန့ၣ် အသးန့ၣ် အသးန့ၣ်အဆိကမိၣ်ထီၣ်တၢ်တခါ ဘၣ်ဆၣ်သနာ်က့ တၢ်မၤဝဲအံၤန့ၣ်န့ၣ် အကဘၣ်မၤလၢမုၢ်နၤခီအဆၢကတီၢ်မးလီၤ. အပူၤကွံာ်လၢညါခါနၤအံၤသ့ၣ်န့ၣ် ဖိခွ့မၤညီနုၢ်လီၤတမ့ၢ်ဧါ. ဘၣ်ဆၣ်သနာ်က့တဘျီညါအံၤန့ၣ် ပိာ်မုၣ်ဖိညါဘီၣ်ပဲာ်လဲၣ်ဒိၣ်တၢ်ဂ့ၤဒိၣ်တၢ်ဝါတဘၢဘၢအံၤညါအံၤန့ၣ် ဘၣ်မနုၤဃိလၢအဘၣ်သံလဲၣ်န့ၣ် တဘျီညါအံၤဒုး ဖိခွ့ ဘၣ်သးသ့ၣ်ညါန့ၣ်လီၤ. ခီဖျိလၢဖိခွ့အဲၣ်ဒိးသ့ၣ်ညါဒိၣ်မးအဃိသတးဒီး ဖဲလၢပှၤဟဲဆှၢပိာ်မုၣ်ဖိတဂၤအကၠိၣ်အခါန့ၣ်န့ၣ် ပှၤလၢအဟဲဆှၢပိာ်မုၣ်ဖိအကၠိၣ်အကစၢ် သ့ၣ်ဝဲဟံၣ်ဖိဃီဖိသ့ၣ်န့ၣ်မ့ၢ်နီၤ, ဖိခွ့န့ၣ် စံးဝဲဒၣ်လၢ ဘၣ်မနုၤဃိလၢ ဖိဒိၣ်မုၣ်ဖိတဂၤအဘၣ်သံဆိဆိလွဲၢ်လွဲၢ်လဲၣ်နီၤ, ဒိၣ်တၢ်ဂ့ၤတဘၢဘၢအံၤန့ၣ် ဖဲန့ၣ်နီၤ ဖိသၣ်မုၣ်ဖိတဂၤအံၤ အဟံၣ်ဖိဃီဖိအဘူးတံၢ်ဆွေမျိုးသ့ၣ်န့ၣ် တဲက့ၤ ဖိခွ့လၢ နတသ့ၣ်ညါယၤ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့ဧၢ. ယတသ့ၣ်ညါဘၣ်. ကကအံၤ တတီၤညါအံၤ လၢထိန်ပင်အဝ့ၢ်ပူၤန့ၣ် မုၢ်နၤခီမုၢ်နၤခီန့ၣ်န့ၣ် တၢ်သူသူတဒု လီၤဂာ်ကၢ်သိးဒီးပှၤကညီတဂၤလီၤ. ပှၤကညီတဂၤအံၤန့ၣ် လၢမုၢ်နၤတၢ်ခံး အသီဃာ်ဒီးတၢ်လွဲၢ်သူဒီတဂၤလၢာ်, မ့ၢ်ဘျီဒုန့ၣ် လၢအဖံဘၣ်ခိၣ်အလိၤန့ၣ် အယီၤဃာ်ဒီးပှၤသံအတလါတဖျၢၣ်. ခီဖျိလၢ တၢ်တဂ့ၤတၢ်တဝါဘၣ် တဂၤအံၤန့ၣ်န့ၣ် အယိာ်ဒီး ပှၤသံတလါတဖျၢၣ် မ့ၢ်ဘျီဒုန့ၣ် အဟဲနုာ်လီၤလၢဝ့ၢ်ပူၤ. ပှၤတဲဝဲဒၣ်လၢ တၢ်တဂ့ၤတၢ်တဝါဘၣ်တဂၤအံၤန့ၣ် တၢ်တဂ့ၤတၢ်တဝါဘၣ်လၢအယိာ်ဃာ် ပှၤသံတလါတဂၤအံၤန့ၣ် ခီဖျိလၢအဖီၣ်အီၣ်ပှၤကလၤ အထဲးထီၣ်န့ၢ်ပှၤကလၤအဃိသတးန့ၣ်န့ၣ် လၢထံးပ့ၤဝ့ၢ်ပူၤန့ၣ် အခါအံၤန့ၣ် တသီခံသီပှၤသံတဂၤ, ခံသီသၢသီပှၤသံတဂၤ, ပှၤဘၣ်သံ ခံသီသၢသီတဂၤ, တသီခံသီတဂၤ, ပိာ်မၢ်လီၤ မၢ်မၢ်ဖိလီၤန့ၣ် ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့ နတသ့ၣ်ညါအီၤ. ယတသ့ၣ်ညါနီတစဲးဘၣ်, ယတပာ်တ့ၢ်ဘၣ်နီတစဲးဘၣ်မုၢ်. တၢ်မ့ၢ်သးဒုး ပှၤတဲကကန့ၣ်မး, ပှၤတဲလၢတၢ်တဂ့ၤတၢ်တဝါဘၣ်လၢအယိာ်ဃာ်တလါတဂၤန့ၣ် တဒုန့ၣ်န့ၣ် အဖီၣ်အီၣ်ပှၤမး, အဃိသတးန့ၣ် ပှၤဘၣ်သံလီၤ. ဖိခွ့ဧၢ, ပှၤအိၣ်ခိးတၢ်သွၣ်ခိၣ်ကစၢ်ဧၢ, တၢ်မ့ၢ်သး မ့ၢ်အမ့ၢ်ဧါတမ့ၢ်ဧါဒုး ယၤနၤအံၤသ့ၣ် ယတသ့ၣ်ညါလီၤတံၢ်လီၤဆဲးက့ဘၣ်. ဒ်သိးဒီးပှၤတဲဒုးယနၢ်ဟူက့လီၤ, နၤတဲယၤတဲပှၤတဲဒုးပှၤတဲ ဒီးတဝ့ၢ်လၢာ်မးလီၤ. တၢ်နၤလီၤဆီတခါဟီဒုန့ၣ် တၢ်တလါညါအံၤအတီၢ်ပူၤန့ၣ် ပှၤသံပှဲၤထီၣ် 15 ဂၤလံ. ဖိခွ့န့ၣ်နီၤ ဆဲးကျိးထီၣ်အမဲာ်ဘျီဒုဒီး တဲက့ၤပှၤသံကၠိကစၢ်သ့ၣ်တဖၣ်အံၤလၢ မ့ၢ်က့ၤဧါ သုတၢ်န့ၣ် ကဲထီၣ်သးကသ့က့ၤဧါ, တၢ်တဂ့ၤတၢ်တဝါဘၣ် ဖီၣ်အီၣ်ပှၤကလၤဒ်အံၤ မ့ၢ်မ့ၢ်က့ၤဧါ. တၢ်ဝဲဒုးပတသ့ၣ်ညါက့ၤဘၣ် တၢ်သွၣ်ခိၣ်ကစၢ်ဧၢ, ပှၤတဲကၢ်န့ၣ်ဒီး နစးယၤအဃိသတးန့ၣ် ယတဲပျးနၤကၢ်န့ၣ်လီၤ. တၢ်ကစီၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် ဟူထီၣ်သၣ်လီၤလၢဝ့ၢ်ဒီတဖျၢၣ်အပူၤလံ. ဘၣ်တနီၤနီၤန့ၣ် တဲဝဲဒၣ်တုၤဒၣ်လဲာ်လၢအဝဲသ့ၣ် ထံၣ်ဘၣ်ဝဲဒၣ်မုၢ်လံၤမုၢ်ပှၢ်က့ၤ တဲဝဲဒၣ် တနီၤနီၤန့ၣ်ထံၣ်, တနီၤနီၤဟီဒုန့ၣ် မ့ၢ်ထံၣ်ဘၣ်ဖုးတဘျးဖိဟီဧါ. အခါအံၤမးန့ၣ် လၢဝ့ၢ်ပူၤန့ၣ် အဝဲသ့ၣ် မၤထီၣ်ဝဲဒၣ်ဒီးအဝဲသ့ၣ်တၢ်ဒူၣ်တၢ်တီၤသ့ၣ်မနုၤသ့ၣ်, နၤမၤယၤမၤ, မၤတပှၢ်လီၤအခါအံၤန့ၣ်. အခါအံၤနာ်က့ၤသ့ၣ် တၢ်သွၣ်ခိၣ်ကစၢ်ဧၢ, နကွၢ်ပၠးဝဲမးအံၤ ဖိဒိၣ်မုၣ်ဖိတဂၤအံၤန့ၣ်, တချုးလၢအမံဒံးဘၣ်န့ၣ် အဆ့ၣ်နီၤတဲတၢ်ဒီးအမိၢ်ဒံး ဂ့ၤဘၣ်ဂ့ၤကဲဒံးလီၤ. အိၣ်ဆူၣ်အိၣ်ချ့ တဆိးက့တဆါဘီတကိး နီတမံၤဘၣ်. တုၤလၢနုာ်လီၤမံ မုၢ်ဝါထီၣ်ဘျီဒုန့ၣ် ဖိဒိၣ်မုၣ်ဖိတဂၤအံၤ အသံလၢလီၢ်မံပူၤလီၤ. အခါအံၤန့ၣ် တမ့ၢ်ထဲဖိဒိၣ်မုၣ်ဖိတဂၤအံၤ အသံကၠိၣ်ဘၣ်. လၢဝ့ၢ်ပူၤန့ၣ်န့ၣ် ပှၤသံဒံးခံဂၤဒံးဒံး. ပှၤသံခံဂၤအံၤန့ၣ် တယံာ်တမီၣ်ဘၣ်န့ၣ် ပှၤကဟဲအးအကၠိၣ်လၢနအိၣ်လီၤ. တယံာ်တမီၣ်ဘၣ်ဒုး ကတုၤလၢတၢ်သွၣ်ခိၣ်ကစၢ်အိၣ်လီၤယၤဒီး ဟါ, ပှၤသံကၠိၣ်အိၣ်ဒံးခံကၠိၣ်ဒံးဧါ. ယဆိကမိၣ်တယံာ်တမီၣ်ဘၣ်န့ၣ် ပှၤကဟဲဆှၢလၢနအိၣ်လီၤ. အီ, တၢ်သွၣ်ခိၣ်ကစၢ်ဖိခွ့ဧၢ, ယသးပ့ၤနီၣ်တဲပၠးနၤတၢ်တခါဒံး. ပှၤတဲဝဲဒၣ်အိၣ်တခါဒံး, တဲဒၣ်တၢ်တဂ့ၤတၢ်တဝါဘၣ်တဒုန့ၣ် အမ့ၢ်ဟဲဃီၤလၢဝ့ၢ်ပူၤန့ၣ် အအိၣ်ဟဲလၢတၢ်သွၣ်ခိၣ်တကပၤလီၤ တဲဝဲဒၣ်. အအိၣ်လၢတၢ်သွၣ်ခိၣ်ဖဲအခါအံၤနအိၣ်အံၤန့ၣ်. ဟါ, မ့ၢ်ဧါ, ယတသ့ၣ်ညါတၢ်နီတမံၤမုၢ်, ယဘၣ်ထံၣ်ဘၣ်နီတဘျီလဲၣ်. တၢ်ဝဲန့ၣ်ဒုးယတသ့ၣ်ညါဘၣ် တၢ်သွၣ်ခိၣ်ကစၢ်ဖိခွ့ဧၢ. ပှၤတဲဝဲဒၣ်ဒုး ပှၤတဲဒၣ်လၢပှၤထံၣ်လၢ တၢ်သူသူတဒုန့ၣ် ယီၤထီၣ်ဒီးတလါဘျီဒုန့ၣ်န့ၣ်, အအိၣ်လၢနတၢ်သွၣ်ခိၣ်ပူၤဘျီဒုန့ၣ် အလဲၤဃီၤလၢ ဝ့ၢ်ပူၤလီၤ. ဘၣ်မနုၤဃိလဲၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် အဝဲသ့ၣ်ပာ်သူၣ်ပာ်သးဘၣ်ဝဲဒၣ်လၢ ထွံၣ်မ့ၢ်စးထီၣ်အူယူၤန့ၣ် စးထီၣ်အူယူၤဆိလၢတၢ်သွၣ်ခိၣ်တကပၤအံၤလီၤ. အဃိသတးန့ၣ် တၢ်သွၣ်ခိၣ်ကစၢ်ဖိခွ့ဧၢ, နၤနၤအံၤသ့ၣ်ဒီး နအိၣ်ဖဲဖဲအံၤဒီး အိၣ်ဒီးတတ့ၢ်အိၣ်ဒီးတၢ်ပလီၢ်ပဒီက့သၢ. တၢ်ဂ့ၢ်တၢ်ကျိၤဝဲအံၤန့ၣ် အခိၣ်တီပၣ်ဃုာ်ဝဲဒၣ်ဒီး ပှၤတဲမ့ၢ်နီၤ, တၢ်လၢပှၤတဲန့ၣ် ကဲကီလၢဟးလၢတၢ်ကစီၣ်, တၢ်ကစီၣ်လၢအတမ့ၢ်တတီဘၣ်ယါဒီးနီၤ, ပှၤတဲတၢ်လီၤအဃိသတးန့ၣ်န့ၣ်, ဖိခွ့န့ၣ်န့ၣ် တၢ်ကစီၣ်မ့ၢ်တလီၤတံၢ်ဘၣ်န့ၣ်န့ၣ်နီၤ, မတဂၤတဂၤဂ့ၤ ကတဲဂီၤန့ၣ် အဝဲတနာ်အီၤဘၣ်. မတဂၤလဲၣ်ကဟဲတဲအီၤနၤအံၤသ့ၣ်န့ၣ် ဖိခွ့တနာ်အီၤနီတစဲးဘၣ်. မ့ၢ်ဝံၤဘျီဒုန့ၣ် မနုၤဒ်လဲၣ်, တၢ်တဂ့ၤတၢ်တဝါဘၣ်လၢအယီၤဃာ်တလါတဒုအံၤန့ၣ် အအိၣ်ဟဲလၢတၢ်သွၣ်ခိၣ်တကပၤ လၢဖိခွ့အဂီၢ်န့ၣ် အကဲထီၣ်တၢ်လီၤနံၤမးနီၤ, တလီၤနၤနီတစဲးဘၣ်. အဃိသတးဒီး ဖိခွ့န့ၣ်န့ၣ် တၢ်ဂ့ၢ်ဝဲအံၤန့ၣ် ဖိခွ့ပာ်ဝဲဒၣ်ဒ်သိးဒီး တၢ်လီၤနံၤတခါန့ၣ်လီၤ. ဘၣ်မနုၤဃိလဲၣ်, ဖိခွ့န့ၣ် အဝဲဆိကမိၣ်ထီၣ်ဝဲဒၣ်လၢ ပှၤတဲလၢတၢ်တဂ့ၤတၢ်တဝါဘၣ်တဒုန့ၣ် အအိၣ်ဟဲလၢတၢ်သွၣ်ခိၣ်တကပၤမ့ၢ်ဧါ, တၢ်သွၣ်ခိၣ်တကပၤတမ့ၢ်ဧါ. အမ့ၢ်အိၣ်ဟဲလၢတၢ်သွၣ်ခိၣ်တကပၤန့ၣ်န့ၣ် တၢ်တဂ့ၤတၢ်တဝါဘၣ်တဒုအံၤန့ၣ် မ့ၢ်အီၣ်န့ၣ် ကဘၣ်ဖီၣ်အီၣ်ဆိအီၤ, ကဘၣ်ထဲးထီၣ်ဆိကွံာ်အကလၤတမ့ၢ်ဧါ. ပှၤမ့ၢ်သံန့ၣ် အကဘၣ်သံဆိကတၢၢ်လီၤတမ့ၢ်ဧါ. ဘၣ်မနုၤဃိလၢအတအီၣ်ယၤဘၣ်လဲၣ်. ဘၣ်မနုၤဃိလၢအလဲၤကပာ်ကွံာ်ယၤ အလဲၤထလၢကွံာ်ယၤဘျီဒုန့ၣ် အလဲၤအီၣ်ပှၤလၢဝ့ၢ်ပူၤလဲၣ်. တၢ်သွၣ်ခိၣ်ကစၢ်ဖိခွ့ ဆိကမိၣ်ထီၣ်တၢ်သ့ၣ်တဖၣ်အံၤလၢအသးပူၤဘျီဒုန့ၣ် အဝဲနံၤဒိးဘၣ်ဝဲဒၣ် ပှၤလၢဝ့ၢ်ပူၤသ့ၣ်တဖၣ်န့ၣ်န့ၣ်လီၤ. မ့ၢ်ဘၣ်တဲတီတီန့ၣ် ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့အံၤ ခီဖျိလၢအပျံၤတၢ်တသ့ဘၣ်အဃိသတးန့ၣ် ပှၤအိၣ်တဘူၣ်ဘၣ်အလီၢ်, လၢပှၤဟဲတဘူၣ်ဘၣ်အလီၢ်အံၤ အဝဲဟဲအိၣ်လၢတၢ်သွၣ်ခိၣ်အံၤတမ့ၢ်ဧါ. တကးဒံးဘၣ်န့ၣ် တနၤညါအံၤမးန့ၣ် ဖိခွ့န့ၣ်န့ၣ် အကူၣ်ထီၣ်ဖးလီၤတၢ်ဒီး အကမၤတၢ်တခါခါဒံးတမ့ၢ်ဧါ. အကမၤမနုၤဒ်လဲၣ်, တၢ်ဂ့ၢ်မနုၤဒ်လဲၣ်ဟီဒုန့ၣ် တၢ်ဝဲအံၤ မတဂၤမး သ့ၣ်ညါတသ့ဘၣ်. ပှၤမ့ၢ်သ့ၣ်ညါဒုတသ့ဘၣ်. ဖိခွ့နၤအံၤသ့ၣ်န့ၣ် အမ့ၢ်ပှၤကညီတဂၤ, အအိၣ်ဒီးအသွံၣ်ထံဖံးညၣ်, အအိၣ်ဒီးတၢ်သူၣ်ကတၢသးကတၢစ့ၢ်ကီးလီၤတမ့ၢ်ဧါ. ဘၣ်ဆၣ်သနာ်က့ ပှၤဒိၣ်တၢ်လီၤပျံၤလီၤဖုး, ပှၤဒိၣ်တၢ်လီၤတဲပြဲၢ်ယကါအံၤန့ၣ် ပိာ်မုၣ်ဖဲလဲၣ်တဂၤလဲၣ်, တူၢ်လိာ်အီၤကသ့, ပိာ်မုၣ်ဖဲလဲၣ်တဂၤလဲၣ်, အဲၣ်အီၤကဘူၣ်န့ၣ် ပိာ်မုၣ်န့ၣ်တဲတဂ့ၤ, ပိာ်ခွါမးန့ၣ် ပှၤမ့ၢ်ထံၣ်အီၤန့ၣ်န့ၣ် ပှၤဟးဆှဲးအီၤလၢအယံၤလီၤ. အဃိသတးဒီးဖိခွ့န့ၣ်န့ၣ် လၢအတၢ်အိၣ်မူပူၤန့ၣ် အကဒိးန့ၢ်ဘၣ် တၢ်မုာ်တၢ်ခုၣ် ဒ်သိးဒီးပှၤပိာ်ခွါဒိးန့ၢ်ဘၣ်လၢပိာ်မုၣ်သ့ၣ်တဖၣ်အအိၣ်ဒီး တဘၣ်လိၣ်မုၢ်လၢ်နီတစဲးဘၣ်. ကဲထီၣ်သးလၢအတၢ်အိၣ်မူပူၤတသ့ဘၣ်. အဃိသတးဒီးဖိခွ့န့ၣ်န့ၣ် ဘၣ်ဃုထၢဝဲဒၣ်ကျဲတဘိအံၤဒီး ဘၣ်မၤလီၤမၢ်ကွံာ်ဝဲဒၣ် အတၢ်လိၣ်ဘၣ်သ့ၣ်တဖၣ်လၢ ကျဲတဘိအံၤန့ၣ်လီၤ. တၢ်အဝဲအံၤဟီဒုန့ၣ် လီၤဆီဒၣ်တၢ် ပိာ်မုၣ်သံကၠိၣ်ဟဲမ့ၢ်တုၤန့ၣ်န့ၣ် အဒိ ပိာ်မုၣ်အသံကၠိၣ်ဝဲအံၤန့ၣ် မ့ၢ်တအုၣ်ပိာ်ထီၣ်ဒံးဘၣ်, မ့ၢ်တနၢအုၣ်ဒံးဘၣ်န့ၣ်န့ၣ် ဖိခွ့န့ၣ်န့ၣ် မၤလၢပှဲၤအတၢ်လိၣ်ဘၣ်ဒီး မၤဝံၤမၤတဲာ်မၤမုာ်အသးဒီး ပိာ်မုၣ်သံကၠိၣ်သ့ၣ်တဖၣ်အံၤန့ၣ်လီၤ. မ့ၢ်ဘၣ်တဲလၢပျီပျီရှဲရှဲဟီဒုန့ၣ် အိၣ်ဃုာ်ဒီး မံဃုာ်ဝဲဒၣ်ဒီး ပိာ်မုၣ်အသံကၠိၣ်သ့ၣ်တဖၣ်အံၤန့ၣ်လီၤယၤဒီး တနၤညါအံၤနာ်က့ၤသ့ၣ်န့ၣ် ပှၤအိၣ်ခိးတၢ်သွၣ်ခိၣ်ကစၢ်ဖိဖိခွ့ အဝဲဆိကမိၣ်ပာ်စၢၤဝဲဒၣ်လၢ ပိာ်မုၣ်အသံကၠိၣ်တဂၤအံၤန့ၣ် အဝဲကမၤဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဖိခွ့ ပှဲၤဝဲဒၣ်ဒီးတၢ်ဆိကမိၣ်ဆိကမးဒီး နံၤကမှံထီၣ်ပၠးကမှံကမှံဘျီဒုန့ၣ် က့ၤဃီၤလၢအဒဲအိၣ်တကပၤန့ၣ်လီၤ. တုၤလၢအက့ၤတုၤလၢဒဲဘျီဒုန့ၣ် ဖိခွ့ ဟံးန့ၢ်အပံၤတဖျၢၣ် ကုၢ်က့ၤဝဲဒၣ်တက့ဘျီဒုန့ၣ် ကမၢၤထီၣ်လၢအခၣ်ကဒီလးဘျီဒုဒီး ဖိခွ့ ဟံးန့ၢ်စ့ၣ် ထုးစ့ၣ်ဒီး ဆ့ၣ်နီၤပိာ်သန့ၤထီၣ်သးဒီးအဒဲထူၣ်ဘျီဒုန့ၣ် အမဲာ်ချံအိၣ်ဝဲဒၣ်ဘံခွ့ ဘံခွ့န့ၣ်လီၤ. ဆၢကတီၢ်လၢမုၢ်လီၤနုာ်, ဆၢကတီၢ်ဖဲပှၤတလ့ၣ်ထီၣ်လ့ၣ်လိၤလၢၤဘၣ်, ပှၤဟဲအးအီၤတၢ်သံကၠိၣ်တအိၣ်လၢၤနီတမံၤလၢၤဘၣ်မးဒီး ဖိခွ့န့ၣ်န့ၣ် အကစးထီၣ် မၤဖျါထီၣ်အတၢ်တိာ်အတၢ်မုၢ်လၢ်သ့ၣ်တဖၣ် အဖီအသၣ်အသူးအသၣ်သ့ၣ်တဖၣ်န့ၣ်လီၤ. ပိာ်မုၣ်အသံကၠိၣ်အံၤန့ၣ် ခီဖျိလၢအခူၣ်လီၤပာ်ဝဲဒၣ်လၢ တၢ်ပူၤဝံၤလံအဃိသတးဒီး ဖိခွ့တဂၤ ယီၤထီၣ်ဒီး ဘီဖျးတဘ့ၣ်ဒီး ပေါင်တူးတဘ့ၣ်ဒီး ဟးထီၣ်ဝဲဒၣ်လၢအဒဲပူၤန့ၣ်လီၤ. မုၢ်ဟါလီၤထီၣ်အဃိသတးဒီး ဖိခွ့တလဲၤကၠီၤဒီးမ့ၣ်အူသိဒၢဘၣ်. ဖိခွ့ပာ်ဂံၢ်ပာ်ဘါဝဲဒၣ် ဆၣ်အတၢ်ကပီၤသ့ၣ်တဖၣ်ဒီး လဲၤဃီၤဝဲဒၣ်လၢ ပိာ်မုၣ်အဒိၣ်တၢ်ဂ့ၤတဂၤအံၤ အသွၣ်ခိၣ်အပူၤန့ၣ်လီၤ. လၢတၢ်သွၣ်ခိၣ်တဖျၢၣ်အပူၤအံၤန့ၣ် ဖိခွ့ဟးညီနုၢ်လဲၤက့ၤညီနုၢ်လံအဃိသတးဒီး လၢအဂီၢ်န့ၣ် တၢ်ကီတၢ်ခဲတအိၣ်နီတမံၤဘၣ်. မ့မ့ၢ်ဘၣ်ဖုးပှၤဂုၤအဂၤ မ့ၢ်ဘၣ်ဟးလၢတၢ်သွၣ်ခိၣ်အပူၤ, ဘၣ်ဟးလၢပှၤပူၤ လၢန့ၣ်တပူၤလၢအံၤတပူၤ, ဒီးသ့ၣ်ဂံၢ် တၢ်သ့ၣ်ပဒၢသ့ၣ်မနုၤသ့ၣ်, တၢ်လီၤကစိၣ်လီၤကစဲၤသ့ၣ်, လၢထွံၣ်သ့ၣ်မနုၤသ့ၣ် အူယူၤသ့ၣ်တဖၣ်အကျါ, အဝဲသ့ၣ်မ့ၢ်ဘၣ်ဟးဘၣ်ဖုးလၢတၢ်သွၣ်ခိၣ်ပူၤယါအံၤန့ၣ်န့ၣ် အဝဲသ့ၣ်ကပျံၤတၢ်ဒီး အသွံၣ်ကဟးဂီၤဒီး ကလီၤဃံၢ်သံဒုလီၤတံၢ်လံ. ဘၣ်ဆၣ်သနာ်က့ မ့မ့ၢ်လၢပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့အဂီၢ်ဟီဒုန့ၣ်, တၢ်သွၣ်ခိၣ်ဝဲအံၤန့ၣ် လီၤဂာ်ဒ်သိးဒီးအဟံၣ်လီၤအဃိသတးန့ၣ် ဟးဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤ. ဖိခွ့ထံၣ်ကၠိဃီၤ ပိာ်မုၣ်ဖိတဂၤအံၤ အသွၣ်ခိၣ်အပူၤ လၢ လါဖိဒီးဆၣ်ဖိသ့ၣ်တဖၣ်အတၢ်ကပီၤဖီလာ်လံ. တယံာ်ဘၣ်, ဖိခွ့လဲၤတုၤဃီၤလၢပိာ်မုၣ်ဖိတဂၤအံၤ အပူၤခိၣ်ထီၣ်ဘျီဒုန့ၣ်, ဖိခွ့စးထီၣ်ခူၣ်လီၤဝဲဒၣ်ပိာ်မုၣ်ဖိတဂၤအံၤအပူၤန့ၣ်လီၤ. ခီဖျိလၢတၢ်မၤသ့ၣ်တဖၣ်အံၤ အမၤညီနုၢ်ဝဲဒၣ်လံအဃိသတးဒီး လၢအဂီၢ်န့ၣ် တမ့ၢ်တၢ်နီတမံၤလၢၤဘၣ်. ဖိခွ့ဖျးဟီၣ်ခိၣ်ကအိၣ်တကၠိၢ်ဘျီဒုန့ၣ်, ဖိခွ့စးထီၣ်ထံၣ်ဘၣ်တလါလၢဟီၣ်ခိၣ်ပူၤန့ၣ်လီၤ. တုၤလၢအခူၣ်ထီၣ်တလါတဖျၢၣ်အံၤဝံၤဘျီဒုန့ၣ်, ခီဖျိလၢတၢ်တီၢ်တံၢ်ဃာ်ဒီးထးအဃိသတးဒီး ဖိခွ့အဲးထီၣ်က့ၤတလါအခိၣ်ပ့ၤဒီးပေါင်တူးန့ၣ်လီၤ. တုၤလၢတလါအခိၣ်အိးထီၣ်သးဘျီဒုန့ၣ်, ဖိခွ့စံၣ်လီၤလၢတလါပူၤဒီး ကၠီၤထီၣ်န့ၢ်ပိာ်မုၣ်ဖိအသံကၠိၣ်အံၤန့ၣ်လီၤ. တၢ်သံကၠိၣ်အံၤန့ၣ် ဘၣ်တၢ်ပာ်အီၤသၢနၤလံအဃိသတးဒီး ထီၣ်စိၣ်ထီၣ်လၢာ်လံ. ဘၣ်ဆၣ်သနာ်က့ တၢ်အဝဲအံၤန့ၣ် လၢဖိခွ့အဂီၢ်န့ၣ် တမ့ၢ်တၢ်နီတမံၤဘၣ်. ဖိခွ့တခဲတၢ်နီတမံၤဘၣ်. ဖိခွ့ကၠီၤထီၣ်ပိာ်မုၣ်ဖိတဂၤအံၤအသံကၠိၣ်ဘျီဒုန့ၣ်, ပာ်လီၤဝဲဒၣ်ဖဲ ဟီၣ်ခိၣ်လိၤဖဲပိာ်မုၣ်ဖိတဂၤအပူၤကပၤန့ၣ်လီၤ. မ့ၢ်ဝံၤဘျီဒုန့ၣ် ဖိခွ့ထုးထီၣ်ဒီးပလီလၢအယီၢ်ဒ့လိာ်ဘျီဒုန့ၣ် ပာ်လီၤကဒီးဝဲဒၣ်လၢဟီၣ်ခိၣ်လိၤန့ၣ်လီၤ. စးထီၣ်ဖဲန့ၣ် ဖိခွ့ ကမၤလၢပှဲၤအတၢ်လိၣ်ဘၣ်အတၢ်သူၣ်လီသးကွံသ့ၣ်တဖၣ်အံၤအဂီၢ်, ကမၤမုာ်အသးအဂီၢ်န့ၣ်န့ၣ်, စးထီၣ်ဖူလဲၣ်ဝဲဒၣ်ပိာ်မုၣ်ဖိတဂၤအံၤအသံကၠိၣ်, ဖူလဲၣ်ဝဲဒၣ်လၢအံၤတထံၣ်, လၢန့ၣ်တထံၣ်န့ၣ်လီၤ. ဖဲလၢအဖူလဲၣ်ပိာ်မုၣ်ဖိတဂၤအံၤဝံၤ, ဖဲလၢအကစးထီၣ်မံဃုာ်ဒီးအိၣ်ဃုာ်ဒီးပိာ်မုၣ်ဖိတဂၤအံၤအဆၢကတီၢ်န့ၣ်န့ၣ်, လီၤဂာ်ဒ်သိးဒီးတၢ်သီၣ်ထီၣ် လီၤဂာ်ကၢ်သိးဒီးတၢ်သီၣ်ထီၣ်လၢအပူၤကွံာ်လၢညါတဘျီန့ၣ်, တၢ်သီၣ်ထီၣ်ဝူၤတထံၣ်ဃီဒီး ဖိခွ့တဂၤ အမဲာ်ချံသ့ၣ်လီၤကဒုဒီး ဖိခွ့လီၤဃံၤဖဲန့ၣ်တထံၣ်ဃီဒီး ဖိခွ့အမဲာ်ချံပူၤတထံၣ်တၢ်နီတမံၤလၢၤဘၣ်ဒီး တဒၢကွံာ်ဝဲဒၣ်ကွံာ်န့ၣ်လီၤ. ဖဲလၢ ပှၤအိၣ်ခိးတၢ်သွၣ်ခိၣ်ကစၢ်ဖိခွ့ သးပ့ၤနီၣ်သးဝံၤအလီၢ်ခံန့ၣ်န့ၣ် တၢ်တဂ့ၤတၢ်တဝါဘၣ်တဒု ဟဲဖျါထီၣ်ဘျီဒုန့ၣ် ယီၤဃာ်ဒီးတလါတဖျၢၣ်န့ၣ်လီၤ. တၢ်တဒုအံၤန့ၣ် ဟးထီၣ်လၢတၢ်သွၣ်ခိၣ်အပူၤဒီး ဖဲန့ၣ် ထွံၣ်သ့ၣ်တဖၣ်စးထီၣ်အူယူၤစ့ၢ်ကီးန့ၣ်လီၤ. တုၤလၢမုၢ်ဝါထီၣ်မုၢ်ဟဲထီၣ်ဘျီဒုန့ၣ် ဖိခွ့နီၣ်ထီၣ်အသးန့ၣ်လီၤ. တုၤလၢဖိခွ့နီၣ်ထီၣ်သးဘျီဒုန့ၣ် အကွၢ်ထီၣ်တၢ်လၢမူခိၣ်ဒီး မုၢ်ဟဲထီၣ်လံ, မုၢ်ဆဲးလီၤလံ. ဟါ, မ့ၢ်ယဟဲတုၤယ့ၢ်ဖဲလဲၣ်. ယမံလၢဒဲပူၤလီၤတမ့ၢ်ဧါ. တၢ်သွၣ်ခိၣ်ကစၢ်ဖိခွ့န့ၣ်န့ၣ် အကစၢ်တယာ်ထံလီၤက့ၤသးဒီး ဆိကမိၣ်ထံက့ၤတၢ်န့ၣ်လီၤ. တချုးလၢအဆိကမိၣ်ထီၣ်တၢ် တယာ်ထံတၢ်ဝံၤဒံးဘၣ်န့ၣ် တၢ်သွၣ်ခိၣ်ကစၢ်ဖိခွ့ပလၢၢ်ဘၣ်လၢတၢ်ချံၣ်ဘၣ်အီၤတခါ, အဝဲဃၣ်ကွၢ်လီၤဖဲအကပၤလီၤဒုန့ၣ်, ဟါ, ဖဲမနၤပိာ်မုၣ်သံကၠိၣ်တဂၤအံၤ မံနီၤဘျၢကျူၣ်ကလာ်ဖဲအကပၤန့ၣ်လီၤ. စးထီၣ်ဖဲန့ၣ်မးဒီး လၢတၢ်သွၣ်ခိၣ်ကစၢ်ဖိခွ့ အခိၣ်သၣ်ဃံပူၤ အခိၣ်နူာ်ပူၤ အတၢ်ဆိကမိၣ်ပူၤန့ၣ် ဟဲဖျါထီၣ်က့ၤဝဲဒၣ်, ဒီးနီၣ်ထီၣ်က့ၤဝဲဒၣ်တခါဘၣ်တခါန့ၣ်လီၤ. ဖိခွ့ထုးထီၣ်တၢ်သံကၠိၣ် မ့ၢ်လီၤဒုန့ၣ် ဖိခွ့ဖူလဲၣ်တၢ်သံကၠိၣ်လီၤဒုန့ၣ် ကအိၣ်ဃုာ်ဒီးတၢ်သံကၠိၣ် မ့ၢ်ဝံၤဘျီဒုန့ၣ် တၢ်သီၣ်ထီၣ်ဝူၤ, တၢ်သီၣ်ထီၣ်ဝူၤဝံၤအလီၢ်ခံန့ၣ်န့ၣ် မ့ၢ်မနုၤဒုစဲးကဲထီၣ်အသးဒ်လဲၣ်န့ၣ် ဖိခွ့ဆိကမိၣ်တထီၣ်လၢၤဘၣ်. ဆိကမိၣ်ထံဆိကမိၣ်ဆးနၤအံၤသ့ၣ်န့ၣ် တသ့ၣ်ညါနီတစဲးလၢၤဘၣ်. ဖိခွ့ဆိကမိၣ်ထီၣ်ကဒီးဝဲဒၣ်လၢ ဟါ, ယဟးဆိကမိၣ်တၢ်ယၤယံာ်ယံာ်တကဲထီၣ်ဘၣ်. ယကဘၣ်က့ၤပာ်လီၤက့ၤ ပိာ်မုၣ်ဖိတဂၤအသံကၠိၣ်လီၤ. ခဲကိာ်ဝဲမ့ၢ်ထံၣ်ဘၣ်ဖုးဒု ဖိခွ့ကၠီၤထီၣ်ကဒီးပိာ်မုၣ်ဖိတဂၤအကၠိၣ်ဘျီဒုန့ၣ် ဖၢလီၤလၢတလါပူၤန့ၣ်လီၤ. မ့ၢ်ဝံၤဘျီဒုန့ၣ် ကရီကဒါကးဘၢက့ၤဝဲဒၣ်တလါအခိၣ်ဖဲကတိၤဘျီဒုဒီး ဝၢ်လီၤက့ၤဟီၣ်ခိၣ်သ့ၣ်မနုၤသ့ၣ်ဒီး က့ၤမၤတံၤက့ၤဟီၣ်ခိၣ် ဒ်သိးဒီးအစုလီၢ်စုကျဲသုတဟးဂီၤတဂ့ၤ ပှၤသုတသ့ၣ်ညါတဂ့ၤန့ၣ်လီၤ. တုၤလၢဝံၤခဲလၢာ်ခဲဆ့ဘျီဒုန့ၣ် ဖိခွ့က့ၤကရီလၢအဒဲန့ၣ်လီၤ. တုၤလၢအဒဲဘျီဒုန့ၣ် ဖိခွ့တဂၤပျၢ်မဲာ်မးတချုးလၢၤဘၣ်. ပိာ်သန့ၤထီၣ်သးဒီးအဒဲထူၣ်ဒီး ဖိခွ့က့ၤဆိကမိၣ်က့ၤတၢ်လၢဖဲမနၤသ့ၣ်တဖၣ်န့ၣ်လီၤ. ဖိခွ့ဆိကမိၣ်ဒ်လဲၣ်ဒ်လဲၣ်ဂ့ၤ ဘၣ်ဆၣ်သနာ်က့န့ၣ် ဆိကမိၣ်တထီၣ်ဘၣ်. လၢထံးဘ့ၣ်အဝ့ၢ်ပူၤဃီတကပၤဟီဒုန့ၣ် ပှၤပျံၤတၢ်ဖုးတၢ်လၢာ်လံ. ပှၤကညီသ့ၣ်သံညါန့ၣ် တၢ်ဂ့ၢ်တၢ်ကျိၤတအိၣ်ဘၣ် ဟးထီၣ်မကၠီမကးဘၣ်သံညါ, တလါအတီၢ်ပူၤန့ၣ်သံညါန့ၣ် လၢဂၤ 10 10 ဘျဲၣ်, ဘူးထီၣ်လၢဂၤ 20. အခါအံၤ လၢဝ့ၢ်ပူၤန့ၣ် ပှၤသံညါန့ၣ် တဂၤဝံၤတဂၤ, ဒီးပှၤဘၣ်ဆီသီညါန့ၣ် ဟံၣ်တဖျၢၣ်ဝံၤတဖျၢၣ်, ကိးနံၤဒဲးဃၣ်ဃၣ်န့ၣ် ပှၤဘၣ်ဟဲဆှၢလီၤပှၤသံလၢတၢ်သွၣ်ခိၣ်ကိးနံၤဒဲးလီၤ. မ့ၢ်ဝံၤဘျီဒုန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ် ဟူထီၣ်သၣ်လီၤလၢ တၢ်တဂ့ၤတၢ်တဝါဘၣ်လၢအတီဃာ်တလါတဒုအံၤန့ၣ် ဟးဆှၣ်တရံးဝ့ၢ်ကိးနၤဒဲးလီၤ. ခီဖျိလၢတၢ်တဂ့ၤတၢ်တဝါဘၣ် တီဃာ်တလါတဒုအံၤအဃိသတးန့ၣ်န့ၣ် ပှၤဘၣ်သံန့ၣ်လီၤ. ပှၤသဝီဖိ, sorry, ပှၤအိၣ်လၢခူပူၤဝ့ၢ်ပူၤသ့ၣ်တဖၣ်အံၤန့ၣ် တဲဝဲဒၣ်ဒ်န့ၣ်န့ၣ်လီၤ. တနီၤနီၤဟီဒုန့ၣ် အဝဲသ့ၣ်ကွဲးလီၤလံာ်မ့ၢ်ဖျၢၣ်လၢအဝဲသ့ၣ်ဟံၣ်မဲာ်ညါ ဘျီဒုန့ၣ် ကျးလီၤလံာ်တၢ်အူတၢ်ပှၢ် လၢတၢ်ပျံၤတၢ်ဖုးအပူၤန့ၣ် အဝဲသ့ၣ်တၢ်မၤစၢၤဝဲဒၣ်န့ၣ်လီၤ. တနီၤနီၤဟီဒုန့ၣ် အဝဲသ့ၣ်တဲဝဲဒၣ်လၢဖီၣ်တရံးဝဲဒၣ်မ့ၢ်နီၤ, လၢအဝဲသ့ၣ်ဟံၣ်မဲာ်ညါန့ၣ်န့ၣ် အဝဲသ့ၣ်ကျးလီၤဝဲဒၣ်လၢ ပှၤကညီအညၣ်န့ၣ်ခး, ထွံၣ်အညၣ်န့ၣ်ဆၢ, ဘၣ်ဆၣ်သနာ်က့ပှၤသံန့ၣ်ပှၤသံလီၤ. သနာ်က့သ့ၣ်န့ၣ် ဖဲမဟါတဟါတတီၤန့ၣ်န့ၣ် ဖဲသံးကစၢ် သံးကစၢ်အောင်ကြီး သံအဆၢကတီၢ်န့ၣ်န့ၣ် အသံဖဲအဝဲသ့ၣ်အီသံးအဆၢကတီၢ်န့ၣ်လီၤ. ဖဲလၢအသကိးလၢအီဃုာ်သံးဒီးအီၤသ့ၣ်တဖၣ်န့ၣ်န့ၣ် တဲဝဲဒၣ် ဖဲလၢအောင်ကြီးသံအခါန့ၣ်န့ၣ် အဝဲသ့ၣ်ထံၣ်ဘၣ်ဝဲဒၣ် တၢ်တဂ့ၤတၢ်တဝါဘၣ် တီဃာ်ဒီးတလါတဒုအံၤ လၢအဝဲသ့ၣ်မဲာ်ချံတီတီဒီး ထံၣ်ဘၣ်ဝဲဒၣ်ပှဲၤမဲာ်ပှဲၤနါန့ၣ်လီၤ. တၢ်တဟါန့ၣ်န့ၣ် တၢ်တနၤန့ၣ်န့ၣ် ဖဲလၢသံးကစၢ်အောင်ကြီးသံအနၤန့ၣ်န့ၣ် ပှၤပျံၤဘၣ်တၢ်တဂ့ၤတၢ်တဝါဘၣ်တဒုအံၤအဃိသတးဒီး ဖဲလၢပှၤနုာ်လီၤမံ ဖဲလၢပှၤပ့ၤပှၤဟံၣ်ပဲတြီဆိဆိလွဲၢ်လွဲၢ်အဆၢကတီၢ် မ့မ့ၢ်လၢ သံးကစၢ်အောင်ကြီးသ့ၣ်အဖှဲးဟီဒုန့ၣ် အဝဲသ့ၣ်ဆ့ၣ်နီၤအီသံးလၢ ဝ့ၢ်အကျဲတြၢ်ပူၤတတီၤန့ၣ်လီၤ. အဝဲသ့ၣ်ဆ့ၣ်နီၤအီသံး ဘၣ်ဂီၢ်ထီၣ်ဘျီဒုန့ၣ် အသကိးသ့ၣ်တဲဝဲဒၣ်လၢ လၢအောင်ကြီးအလီၢ်ခံန့ၣ်န့ၣ် တၢ်တဂ့ၤတၢ်တဝါဘၣ်တဒု ယီၤဃာ်ဒီးတလါဘျီဒုဒီး အဟဲဖျါထီၣ်လၢအောင်ကြီးအလီၢ်ခံန့ၣ်လီၤ. တၢ်တဂ့ၤတၢ်တဝါဘၣ်လၢအတီဃာ်တလါတဒုအံၤန့ၣ် အဟဲဖျါထီၣ်လၢအောင်ကြီးအလီၢ်ခံဝံၤဘျီဒုန့ၣ် တဲဝဲဒၣ် တၢၢ်လီၤဒိးဝဲဒၣ်အောင်ကြီးအခိၣ်သၣ်ဃံဒီး တလါလၢအယီၤဃာ်ဝဲဒၣ်တဖျၢၣ်အံၤန့ၣ်လီၤ. တုၤလၢအတၢၢ်လီၤတလါ တၢၢ်လီၤဒိး အောင်ကြီးအခိၣ်သၣ်ဃံဒီးတလါတထံၣ်ဃီန့ၣ် အောင်ကြီးနာ်က့ၤသ့ၣ်န့ၣ် ကိးပသူထီၣ်အါတထံၣ်ဘျီဒုန့ၣ် အောင်ကြီးတဂၤ လီၤဃံၢ်သံဝဲဒၣ်ဖဲန့ၣ်တထံၣ်ဃီန့ၣ်လီၤ. မ့မ့ၢ်လၢအသကိးသ့ၣ်တဖၣ်ဟီဒုန့ၣ် ခီဖျိလၢတၢ်ကဲထီၣ်သးတၢ်မၤသးသ့ၣ်တဖၣ်အံၤအဃိသတးဒီး မူၤပျၢ်ဘျီဒုန့ၣ် ပျံၤတၢ်ဖုးတၢ်ဒီးကိးပသူကိးပတီၤဒီး နၤစံၣ်ယၤစံၣ်ဖဲခိၣ်ကတိၤနါကနၢန့ၣ်လီၤ. မ့မ့ၢ်ပှၤတနီၤဟီဒုန့ၣ် တဲဝဲဒၣ်လၢ အောင်ကြီးန့ၣ် အီသံးန့ၣ် သံးလီၤလၢအကလံၤကျိၤဘျီဒုန့ၣ် ကသါတပၢၢ်ဘၣ်သံဒၣ်လီၤ. အသံဒၣ်ဝဲအံၤန့ၣ် မ့မ့ၢ်လၢသမုၢ်သကိးသ့ၣ်တဖၣ်ဟီဒုန့ၣ် မူၤထီၣ်သံးဘျီဒုန့ၣ် ဟးထံၣ်ကြီထံၣ်တမှံထံၣ်နါကိၤတၢ်ဘျီဒုန့ၣ် ဟးတဲကြီတၢ်ဒၣ်လီၤယၤဒီး ပှၤတနီၤဟီဒုန့ၣ် တဲဝဲဒၣ်လၢ တၢ်ဝဲန့ၣ်ဒု မ့ၢ်ကြီသ့, တၢ်ဝဲန့ၣ်ဒုမ့ၢ်နၤ, တနီၤနီၤဟီဒုန့ၣ် တဲဝဲဒၣ်လၢ ကၠီသီဒီးဖဲမုၢ်ကၢၤန့ၣ် မူၤထီၣ်သ့မူၤထီၣ်မ့ၤလီၤ ဟးထံၣ်တမှံဟးတဲကြီ ဒ်လဲၣ်ဂ့ၤဒ်လဲၣ်ဂ့ၤ စးထီၣ်ဖဲန့ၣ်ဝံၤအလီၢ်ခံန့ၣ်န့ၣ် အါတက့ၢ်ပှၤတဲဝဲဒၣ်လၢ ဘၣ်ဃးဒီး တၢ်တဂ့ၤတၢ်တဝါဘၣ်ယီၤဃာ်တလါတဒုအံၤန့ၣ် နၤထံၣ်ဘၣ်က့ၤ, ယၤထံၣ်ဘၣ်က့ၤ, ယထံၣ်ဖဲန့ၣ်, ဝဲတဂၤထံၣ်ဖဲန့ၣ်, လၢဝဲတဂၤထံၣ်လူန့ၣ် ဟူထီၣ်သၣ်လီၤဒီးတထြုးပာ်လီထီၣ်ဝဲဒၣ်လၢ ထိန်ပင်ဝ့ၢ်တဖျၢၣ်အံၤ အကိးညါပူၤန့ၣ်လီၤ. တၢ်ကစီၣ်ဟဲထီၣ်လၢအသီတခါအီၤဒုန့ၣ် လၢအဝဲသ့ၣ်အတၢ်မံမီၢ်အကပၤန့ၣ် တၢ်တဂ့ၤတၢ်တဝါဘၣ်လၢအယီၤဃာ်တလါတဂၤအံၤ အဟဲဖျါထီၣ်လီၤ တဲဝဲဒၣ်. တုၤလၢအဝဲသ့ၣ်မ့ၢ်မံမီၢ်ကန့ၣ်လံန့ၣ် မၤကဒီးလၢခံတနံၤဂီၤခီန့ၣ်န့ၣ် ပှၤတဂၤန့ၣ် သံလီၤ တဲဝဲဒၣ်. တနီၤနီၤဟီဒုန့ၣ် တဲကဒီးလၢ အဝဲသ့ၣ်ထံၣ် တၢ်တဂ့ၤတၢ်တဝါဘၣ်ယီၤဃာ်တလါတဒုအံၤ အလ့ၣ်ထီၣ်လ့ၣ်လိၤဒီးလၢ ဝ့ၢ်ပူၤအကျဲဖီခိၣ် တဲကဒီးဝဲဒၣ်လၢ တၢ်တဂ့ၤတၢ်တဝါဘၣ်တဒုအံၤန့ၣ် အမ့ၢ်ဟးလၢကျဲပူၤန့ၣ်န့ၣ် ယီၤဃာ်ဒီးတလါတဖျၢၣ်ဘျီဒုန့ၣ် လၢအလီၢ်ခံန့ၣ် ထွံၣ်ပိာ်ပၠးအခံဒီတဝီန့ၣ်လီၤ. ခီဖျိလၢပှၤသံအါထီၣ် ပှၤသံဘူးတၢ်ထီၣ်မးဘူးတၢ်ထီၣ်လီၤအဃိသတးဒီး ပှၤဘၣ်မူဘၣ်ဒါပၢၤကီၢ်သ့ၣ်တဖၣ်နၤအံၤသ့ၣ်န့ၣ် လူၤဃုသ့ၣ်ညါတၢ်အဆၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. စးထီၣ်ဖဲန့ၣ် ပှၤပၢၤကီၢ်ယဲၢ်သ့ၣ်ပလံးသ့ၣ်တဖၣ်န့ၣ်န့ၣ် မ့ၢ်တုၤလီၤလၢမုၢ်နၤခီအဆၢကတီၢ်လံန့ၣ် အဝဲသ့ၣ်အိၣ်ခိးက့ၤ ဒီးကၠီၤဃာ်ဒီးကျိဒီးဝၣ်ဘျီဒုန့ၣ် အဝဲသ့ၣ်ဟးဆှၣ်ဝဲဒၣ် ထိန်ပင်အဝ့ၢ်န့ၣ်လီၤ. ပၢၤကီၢ်သ့ၣ်တဖၣ်လူၤဆှၣ်ဝ့ၢ် အိၣ်ခိးက့ၤဘၣ်ဆၣ်သနာ်က့န့ၣ် တၢ်တလီၤတိၢ်လီၤဆီထီၣ်နီတမံၤဘၣ်. စးထီၣ်ဖဲန့ၣ် ပၢၤကီၢ်သ့ၣ်မးမၤတန့ၢ်ဘၣ်. အဃိသတးဒီး ထိန်ပင် ပှၤလၢအအိၣ်လၢထိန်ပင်ဝ့ၢ်ပူၤသ့ၣ်တဖၣ် အဝဲသ့ၣ်ပျံၤတၢ်ဒိၣ်ထီၣ်မးဒိၣ်ထီၣ်ဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ်န့ၣ် မုၢ်ဟါလီၤထီၣ်တထံၣ်ဃီန့ၣ်န့ၣ် အဝဲသ့ၣ်နၤပ့ၤပဲတြီ ယၤပ့ၤပဲတြီဒီး တဟးထီၣ်လၢတၢ်ချၢနီတဂၤလၢၤဘၣ်ဒီး အဝဲသ့ၣ်အိၣ်ဂ့ၤလၢဟံၣ်ပူၤန့ၣ်လီၤ. ဘၣ်တနံၤ ဘၣ်တနံၤန့ၣ် ဂီၤဂီၤသီသီဆၢကတီၢ် တၢ်ပျုၢ်တဂၤ သးဝံၣ်တၢ်တခီခီ ကိးပသူတခီခီဒီး ဂဲၤကလံၣ်တခီခီဒီး ဟဲစံၣ်နုာ်လီၤလၢ ထံးဘ့ၣ်ဝ့ၢ်အကိပူၤန့ၣ်လီၤ. တၢ်ပျုၢ်တဂၤအံၤန့ၣ် အရိးထီၣ်တၢ်တခါနၤ, အရိးထီၣ်တၢ်တခါအံၤဝံၤ ရိးဝံၤရိးက့ၤလီၤနၤ, တၢ်ထုကဖၣ်တခါအံၤန့ၣ် မ့ၢ်အံၤဘျီဒုန့ၣ် ဂဲၤကလံၤ, မ့ၢ်အံၤဘျီဒုန့ၣ် ဟီၣ်, မ့ၢ်အံၤဘျီဒုန့ၣ် နံၤ, နံၤသ့သ့ ဟီၣ်သ့သ့ ဂဲၤကလံၤသ့သ့, ဒီးရိးတၢ်ထုကဖၣ်သ့သ့စ့ၢ်ကီးန့ၣ်လီၤ. ပှၤလဲၤတၢ်က့ၤတၢ်တနီၤ ထံၣ်တၢ်ပျုၢ်တဂၤအံၤဘျီဒုန့ၣ် အဝဲသ့ၣ်ကွၢ်ဖိးတၢ်ပျုၢ်တဂၤအံၤဒီးနီၤ, တနီၤနီၤဟီဒုန့ၣ် တကနၣ်ဃုာ်တၢ်ပျုၢ်ဘၣ်. အဝဲသ့ၣ်လဲၤတၢ်ကစၢ်ကျဲ ကစၢ်ကျီၤကစၢ်ကျးလီၤယါဒီး တၢ်ပျုၢ်တဂၤအံၤန့ၣ် အဟးစံၣ်အူတရံး ဟးစံၣ်ပာ်တရံးဝဲဒၣ်ဝ့ၢ်တဖျၢၣ်အံၤဒီး အဟးရိးတၢ် ဟးဟီၣ်ဟးနံၤ ဟးတဲတၢ်ကကါအံၤန့ၣ် တုၤလၢမုၢ်ထူၣ်ထီၣ်ညါ, တုၤလၢတၢ်ပျုၢ်တဂၤအံၤ အဟၢဖၢလီၤဘဲလီၤဒုန့ၣ် အလဲၤစံၣ်ဃီၤလၢသီခါဖၠၣ်ပူၤ, လဲၤနုာ်လီၤလၢသီခါဖၠၣ်ပူၤလီၤဒုန့ၣ် လဲၤဃ့အီၣ်မ့ၤဆွံမ့ၤကၠီၤ မ့ၤအိၣ်တီၢ်သ့ၣ်တဖၣ်န့ၣ်န့ၣ်လီၤ. ဖဲလၢအအီၣ်မ့ၤအဆၢကတီၢ်န့ၣ်န့ၣ် သီခါဖးဒိၣ် သီခါအူသီပံတၢ်န့ၣ်န့ၣ် ဟဲဃီၤလၢတၢ်ပျုၢ်တဂၤအံၤအအိၣ်ဒီး သံကွၢ်ဒီးစံးကွၢ်ဝဲဒၣ်တၢ်ပျုၢ်တဂၤအံၤလၢ တကၢ်ဧၢ, နအီၣ်ဝံၤဧါတကၢ်, အဆင်ပြေက့ၤဧါ, ဘၣ်လီၢ်ဘၣ်စးက့ၤဧါ. ခီဖျိလၢဖုသီခါဖးဒိၣ်အတၢ်သံကွၢ်တၢ်စံးအဃိသတးဒီး တၢ်ပျုၢ်တဂၤအံၤန့ၣ် အကိာ်ပူၤ ဘၣ်အၢဒီးမ့ၤဖှံ, အစုခံခီလၢာ်န့ၣ် ဘၣ်အၢဒီးမ့ၤဒီး ကရီကဒးဖှိၣ်ထီၣ်အစုခံခီလၢဘၣ်အၢဒီးမ့ၤဖှံသ့ၣ်တဖၣ်အံၤဘျီဒုန့ၣ် ဘၣ်လီၤသီခါဖးဒိၣ်ဒီး တ့ၢ်ဘၣ်ဖုသီခါဧၢ, ယအီၣ်ဝံၣ်လီၤ, အဆင်ပြေလီၤ, ဘၣ်လီၢ်ဘၣ်စးလီၤ. မ့ၢ်ကန့ၣ် အီၣ်အီၣ်, လၢာ်လံဖုသီခါဧၢ, အီ လၢာ်လံဧါ, မ့ၢ်ကန့ၣ် နကဟံးအါထီၣ်မ့ၤဒံးဧါ. ယတဟံးလၢၤဘၣ်ဖုသီခါ, ခဲကီး တဘျုးဒီးဟၢဖၢ ကပိၢ်ဖးကသဲၣ်ဖးထီၣ်ကၢ်သိးဒီး မ့ၢ်ပိၢ်ဒီး တၢ်ပျုၢ်န့ၣ် အီၣ်ပာ်မ့ၤလၢာ်ဒီဒူၣ်လံအဃိသတးဒီး ဒဲလီၤအဟၢဖၢ ကးဝဲဒၣ်ဒီးမ့ၤတဖျၢၣ်အံၤဘျီဒုန့ၣ် တဲက့ၤဝဲဒၣ်ဖုသီခါဒ်န့ၣ်န့ၣ်လီၤ. မ့မ့ၢ်လၢဖုသီခါအီၤဒုန့ၣ် ဘၣ်သူၣ်ဘၣ်သးဝဲဒၣ် တၢ်ပျုၢ်တဂၤအံၤမ့ၢ်နီၤ, ခီပညီန့ၣ် သဘောကျယါဒီးနီၤ. ဖုသီခါန့ၣ် စံးကဒီးတၢ်ပျုၢ်တဂၤအံၤလၢ မ့ၢ်ကန့ၣ်တကး ဖုသီခါဘၣ်ထံၣ်ဘၣ်တကးဖဲထံးဘ့ၣ်ဝ့ၢ်ပူၤအံၤနီတဘျီလဲၣ်. တကးအိၣ်ဟဲက့ၤဖဲလဲၣ်. က့ၤစံးဆၢက့ၤဖုသီခါလၢ ယအိၣ်လၢနၢ်ပံၤ, ယအိၣ်လၢနးအကီၢ်ဘျီဒုန့ၣ် ယဟဲလီၤဖုသီခါ. ဖဲန့ၣ် ဖုသီခါအူသီပံတၢ်နၤဂ့ၤသ့ၣ်န့ၣ် နံၤထီၣ်ဘၣ်ညီက့ၤနီၤ. ဟ့, မ့ၢ်ဧါ, အီ တကးန့ၣ် ဟဲလၢနးအကီၢ်ဧါ. ဖဲန့ၣ် တၢ်ပျုၢ်န့ၣ်တဲကဒီးဖုသီခါလၢ ဖုသီခါဧၢ, ယၤန့ၣ်ဘၣ်တၢ်ပျၢ်လီၤယၤဒီး ဘၣ်တၢ်မၢလီၤယၤလီၤ. ဖဲထံးဘ့ၣ်ဝ့ၢ်တဖျၢၣ်ပူၤအံၤန့ၣ် တၢ်တဂ့ၤတၢ်တဝါဘၣ်, သူၣ်ဂဲၤဖးကျူတဒုတမ့ၢ်ဧါ. အဝဲန့ၣ်န့ၣ် ပှၤလၢယဖီခိၣ်သ့ၣ်တဖၣ်န့ၣ် ပျၢ်လီၤယၤဒ်သိးဒီး ယကဘၣ်ဟဲဖီၣ်က့ၤ ဟဲသိၣ်က့ၤ တၢ်တဂ့ၤတၢ်တဝါဘၣ်တဒုန့ၣ်လီၤ ဖုသီခါ. ဟ့, တၢ်တဂ့ၤတၢ်တဝါဘၣ်မ့ၢ်ဧါတကး. တၢ်ဂ့ၢ်တၢ်ကျိၤတၢ်ကစီၣ်ဝဲဟီဒုန့ၣ် ဟူထီၣ်သၣ်လီၤလၢဝ့ၢ်ပူၤန့ၣ် မ့ၢ်အနီၢ်ကီၢ်ဧါ, မ့ၢ်ကီလၢ်ဟးလၢ် ဖုသီခါနၤအံၤသ့ၣ် နၢ်ဟူဘၣ်က့ၤ, နၢ်ဟူဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤက့ၤတကး. မ့ၢ်ဝံၤဘျီဒုန့ၣ် ပှၤသံနၤအံၤသ့ၣ်န့ၣ် အစဲးလီၤသးလီၤ. တကးသ့ၣ်တဖၣ်ဟဲပ့ၤဖုသီခါသ့ၣ်, ဖုသီခါသ့ၣ်နၤအံၤသ့ၣ်န့ၣ် ဘၣ်လဲၤကွၢ်ညါဟံၣ်တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, ကိးနံၤဒဲးဃၣ်ဃၣ်ညါတကးဧၢ. တၢ်မ့ၢ်သးပှၤတနီၤနီၤဟီဒုန့ၣ် တဲဝဲဒၣ်လၢ အသံလၢတၢ်ဆူးတၢ်ဆါအဃိ, တနီၤနီၤဟီဒုန့ၣ် သံလၢတၢ်တဂ့ၤတၢ်တဝါဘၣ်တဒုန့ၣ်အဃိ, မ့ၢ်အလီၤတံၢ်လီၤဆဲးဖဲလဲၣ်တခါလဲၣ်ဟီဒု, ဖုသီခါတဲတသ့က့ၢ်ဘၣ်တကးဧၢ. တနီၤနီၤဟဲပ့ၤဖုသီခါ, ဖုသီခါသ့ၣ်နၤအံၤသ့ၣ်န့ၣ် ဘၣ်လဲၤယိးန့ၢ်အဝဲသ့ၣ်ပယံာ်, မၤန့ၢ်အဝဲသ့ၣ်လုၢ်အူထံအူသ့ၣ်က့ၤ. တၢ်မ့ၢ်သး တကးဖိ, တၢ်ဂ့ၢ်တၢ်ကျိၤဝဲအံၤန့ၣ် မ့ၢ်နသ့ၣ်ညါက့ၢ်ကလဲၣ်. တၢ်ပျုၢ်န့ၣ် က့ၤတဲက့ၤဖုသီခါလၢ အီ, ဖုသီခါဧၢ, တဘျုးဒီးတဲဖုသီခါဝံၤလံတမ့ၢ်ဧါ. တဘျုးဒီးန့ၣ် သကြားမင်းပျၢ်လီၤတဘျုးဒီးအဃိသတးန့ၣ် တဘျုးဒီးဟဲမး, အဃိသတးန့ၣ် တဘျုးဒီးသ့ၣ်ညါဝဲယၤ, တဘျုးဒီးန့ၣ် တဘျုးဒီးဟဲလၢနၤအကီၢ်မး. အနီၢ်ကီၢ်န့ၣ် ဖုသီခါဧၢ, တၢ်ကဲထီၣ်သးတၢ်မၤအသးခဲလၢာ်ခဲဆ့အံၤန့ၣ် အကဲထီၣ်သးခီဖျိလၢ တၢ်သ့တၢ်ဘၣ် တၢ်အူတၢ်ပီ တၢ်အစံးအယံၤ တၢ်ရဲၣ်တၢ်ကျဲၤတခါလီၤ. တၢ်ရဲၣ်တၢ်ကျဲၤ တၢ်အစံးအယံၤ တၢ်သ့တၢ်ဘၣ်ဝဲအံၤန့ၣ် အမ့ၢ်ဒီးတကးဘလူတဒုလီၤ. ဘလူတဒုဘၣ်တၢ်ရဲၣ်တၢ်ကျဲၤအီၤ ဘၣ်တၢ်မၤအီၤဒီးတၢ်အူတၢ်ပီ ဘၣ်တၢ်စံးယံၤဃာ်အီၤအံၤန့ၣ် အဟဲခီဖျိသးလၢ ပှၤမံၤလၢ မောင်ကြံ တဂၤအအိၣ်န့ၣ်လီၤ ဖုသီခါ. တၢ်လၢ မောင်ကြံ န့ၣ်န့ၣ် အသးဟ့ပှၤကညီ, ခီဖျိလၢအသးဟ့ပှၤကညီအဃိသတးန့ၣ်န့ၣ် အဝဲ တ့ထီၣ်ပာ်ဝဲဒၣ် မၤပာ်ဝဲဒၣ်ဒီးအတၢ်သ့တၢ်ဘၣ် တၢ်အူတၢ်ပီအစံးအယံၤ, ဒီးဒုးကဲထီၣ်ဝဲဒၣ် ဒီးတကးတဒု, ဒီးဒီးတကးတဒုန့ၣ်န့ၣ် ယီၤဃာ်ဒီးတလါတဖျၢၣ်လီၤ ဖုသီခါ. အစးထီၣ်ဒုးအိၣ်ထီၣ်ဒီးတကး အစးထီၣ်ဒုးအိၣ်ထီၣ်အတၢ်သ့တၢ်ဘၣ်တၢ်အူတၢ်ပီတခါအံၤန့ၣ်န့ၣ် အပူၤကွံာ်ဖးယံာ်လံ. လၢအပူၤကွံာ်တနံၣ်ခံနံၣ်ခါန့ၣ်န့ၣ် ပသ့ၣ်ညါဘၣ်လၢ သရၣ်တဂၤ ဖီၣ်ဃာ်ထိန်းဃာ်ပၢၤဃာ်ဝဲဒၣ် တၢ်အစံးအယံၤ ဒီးတကးလၢအယီၤဃာ်တလါတဒုအံၤန့ၣ် န့ၣ်လီၤ ဖုသီခါ. အိၣ်လၢအစုပူၤဒီး အတၢ်လဲၤက့ၤတန့ၢ်နီတကၠိၢ်ဘၣ်. အထိန်းချုပ်ဃာ်ဝဲဒၣ်ဒီးအဖီၣ်တံၢ်ဃာ်ဝဲဒၣ်ဃံးဃံးလီၤ. မ့မ့ၢ်အခါအံၤဟီဒုန့ၣ် လၢမနုၤဒုအဃိလဲၣ်ဒုတဲတဘၣ်ဘၣ်. တၢ်အစံးအယံၤ ဒီးတကးလၢယီၤဃာ်တလါတဒုအံၤ မ့ၢ်အဟးက့ၤပၢၢ်ထီၣ်က့ၤလၢကျဲဒ်လဲၣ်ဟီဒုန့ၣ် တဘျုးဒီးတသ့ၣ်ညါက့ၢ်ဘၣ် ဖုသီခါ. မ့ၢ်တၢ်တဲဖိဒ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်နီၤ. ယမ့ၢ်တဲတုၤလၢကတၢၢ်န့ၣ် ကအိၣ်လၢ 2 နၣ်ရံၣ်ဘျဲၣ်ညါအဃိသတးန့ၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ယကပာ်ပတုာ်ဆိဖဲအံၤနီၤ. ဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကအိၣ်ခိးကနၣ်ဘၣ်အကိးနီၣ်ဂံၢ်ခံ, အကိးနီၣ်ဂံၢ်ခံန့ၣ်ကတၢၢ်လီၤမးနီၤ, အကိးနီၣ်ဂံၢ်သၢတအိၣ်လၢၤဘၣ်. မ့ၢ်စံးဘျုးဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီ မုၢ်ဂၤဖါတံၢ်ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိတယုၢ်အံၤအကိးအကတၢၢ်နီၤ. နၤလၢအဂ့ၤ, နၤလၢအမုာ်.